တၢ်တမံၤဃီဒီးနၤ, ပဘၣ်ဃးဒီးယ့ၣ်ၡူးခရံာ်ကစၢ်, ပမ့ၢ်တၢ်တမံၤဃီဒီးနၤ, ပဘၣ်ဃးဒီးယ့ၣ်ၡူးခရံာ်ကစၢ်. စံးဘျုးက့ၤကစၢ်ဒိၣ်မးနီၤ, တနံၤညါအံၤ အဆိနီၤ ကဟ့ၣ်လၢပှၤကစံးဘၣ် လၢတၢ်ဒဲပပာ်စုတကဲဒီးနီၤ, လဲၤခီဖျိဝဲ 74 နံၣ်အဘၣ်ဒဲး, 74 နံၣ်ဒ်တမ့ၢ်တၢ်မီၢ်မီၢ်ဘၣ်နီၤ, ယကအိၣ် 40 လီၤ, ဆီမ့ၢ်ဖးယံာ်ဖးထီလံဒီးနီၤ, အဃိန့ၣ် ပကဟ့ၣ်လၢပှၤကစံးဘၣ်, ဟ့ၣ်လၢပှၤကစံးဘၣ်လၢ မ့ၢ်ပစံးဘျုးကစၢ်နီၤ, လၢကစၢ်လုၢ်ကထါကဆီၣ်တဝဲ, ယကွၢ်က့ၤလၢပၢ်အတၢ်အိၣ်မူပူၤန့ၣ်နီၤ, ပၢ်တဂၤအတၢ်အိၣ်မူလီၤဆီနီၤ, တၢ်ဂ့ၢ်ဝဲတဘျုးမံၤလၢအကျါယအဲၣ်ဒိးတဲတခါနီၤ, ဖဲလဲၣ်တဘျီလဲၣ်လၢယမ့ၢ်ကိးကးဒီး, ဖဲလဲၣ်တဘျီလဲၣ်လၢအမ့ၢ်ကိးကးဒီးဘၣ်ကဃၢက့ၤက့ၤစ့ၢ်ကီးနီၤ, အတဲဘၣ်ဃးဒီးကစၢ်ခရံာ်လီၤနီၤ, ဘၣ်ဃးဒီးတၢ်ဘျုးတၢ်ဖှိၣ်, ဘၣ်ဃးဒီးကစၢ်ခရံာ်အဘျုးအဖှိၣ်, အတၢ်အိၣ်ဖှဲန့ၣ်နီၤ, အဃိန့ၣ်ယထံၣ်တၢ်အိၣ်လၢပူၤတခါအံၤန့ၣ် အကဲပၢ်တဂၤလၢအိၣ်ဒီးတၢ်စူၢ်တၢ်နာ်လၢဂၢၢ်ကျၢၤ ကဲပၢ်တဂၤလၢအိၣ်ဒီးအဖီတၢၣ်လီၤတံၢ်လီၤဆဲးလၢအဆၢထၢၣ်ဖဲလဲၣ်တတီၤလဲၣ်, ဆၢထၢၣ်ဝဲလၢကစၢ်ခရံာ်အပူၤ. အဃိန့ၣ်နီၤ တၢ်တနံၤညါအံၤ ယအဲၣ်ဒိးတဲဘၣ်ဃးဒီးစီၤအၤဘြၤဟၣ်အဂ့ၢ်, ကစၢ်ယွၤကလုၢ်ကထါတဲဝဲ စီၤအၤဘြၤဟၣ်န့ၣ်နီၤ ကစၢ်ယွၤဖးပနီၣ်လၢအကဲပှၤလၢပၢ်တၢ်နာ်, ပၢ်တၢ်နာ်, အံၤကစၢ်ယွၤဖးပနီၣ်ဝဲ. အဃိန့ၣ် တနံၤညါအံၤ ယအဲၣ်ဒိးတဲပၢ်တဂၤအဂ့ၢ်, စီၤအၤဘြၤဟၣ်အဂ့ၢ်အကျိၤ တနံၤညါအံၤ ယအဲၣ်ဒိးရှဲပၠးဖံ တၢတပတီၢ်န့ၣ် အမ့ၢ်ပှၤတဂၤလဲၣ်, အမ့ၢ်ပှၤလၢအတူၢ်လိာ်ကစၢ်ယွၤတၢ်ကိး အဃိန့ၣ် ပကွၢ်က့ၤကစၢ်ယွၤလုၢ်ကထါနီၤ ဒီပုၢ်ဝဲၢ်, ဧ့ၤဘြံၤအဆၢဒိၣ် 11 အဆၢဖိ 8 နီၤ, โดยความเชื่อ เมื่ออับราฮัมได้รับการทรงเรียกให้ออกจาก เดินไปยังที่ที่ท่านจะรับมรดก စီၤအၤဘြၤဟၣ်အိၣ်ဒီးတၢ်နာ်, ဖဲကစၢ်ယွၤကိးထီၣ်န့ၣ် အဝဲဒၣ်ဟးထီၣ်ဝဲဖဲန့ၣ်. အဃိန့ၣ် ပကွၢ်က့ၤတၢ်မၤလိတၢတထံၣ်လၢစီၤအၤဘြၤဟၣ်, စီၤအၤဘြၤဟၣ်တူၢ်လိာ်ကစၢ်ယွၤတၢ်ကိး စီၤအၤဘြၤဟၣ်တဂၤအံၤန့ၣ်နီၤ ပတဲတဘၣ်ကတၢ်ဒိ ကစၢ်ယွၤကိးထီၣ်, စီၤအၤဘြၤဟၣ်ဟးထီၣ်ဖဲ တၢ်လီၢ်တၢ်ဆိဖဲနအိၣ်န့ၣ်, ယကဟ့ၣ်လီၤနၤ တၢ်အၢၣ်လီၤအီလီၤစ့ၢ်တဖၣ်, တၢ်ဆိၣ်ဂ့ၤဆိၣ်ဝါစ့ၢ်တဖၣ်. စီၤအၤဘြၤဟၣ်မ့ၢ်တထံၣ်ဃုာ်ဝဲဘၣ်န့ၣ် ဒီပုၢ်ဝဲၢ်, ကနၣ်တခါဒီးအိၣ်ဒီးဟံၣ်ဒီးဃီ, ဒီးဖိဒီးမါ ဒီးဆၣ်ဖိကီၢ်ဖိဒီဒူၣ်လံဒီး, ကဟးထီၣ်လၢကဃၢၤဖဲလဲၣ်တတီၤလဲၣ်ဒီးတသ့ၣ်ညါ, မ့ၢ်တၢ်လၢအကီ, အတၢ်ဆံးမံဆိကမိၣ်မ့ၢ်အါနီၤ, အမ့ၢ်တတူၢ်လိာ်ကစၢ်ယွၤတၢ်ကိးန့ၣ် နဆိကမိၣ်စ့ၢ်နီၤ, ကစၢ်ခရံာ်ကဟဲအိၣ်ဖျဲၣ်ထီၣ်က့ၤလၢစီၤဒၤဝံးအစၢၤစွဲန့ၣ် တမ့ၢ်တၢ်ညီဘၣ်နီၤ. ဘၣ်မနုၤလၢကစၢ်ယွၤကိးထီၣ်စီၤအၤဘြၤဟၣ်လဲၣ်. ကစၢ်ယွၤတၢ်တိာ်ဝဲဒိၣ်ကတၢၢ်လီၤနီၤ, ဒ်သိးမ့ၣ်စံယၤလၢမ့ၢ်ကစၢ်ခရံာ်တဂၤ ကဟဲအိၣ်ဖျဲၣ်ထီၣ်ဝဲလၢ အစၢၤစွဲ အဃိန့ၣ်နီၤ, တၢ်လၢပမၤလိန့ၣ်န့ၣ် ပှၤတဂၤအံၤမ့ၢ်ပှၤတဂၤလၢအအိၣ်ဒီး တၢ်တူၢ်လိာ်ကစၢ်ယွၤတၢ်ကိး, ပကွၢ်က့ၤအဂ့ၢ်အကျိၤန့ၣ် တပတီၢ်ဒီးပတီၢ်န့ၣ် စီၤအၤဘြၤဟၣ်န့ၣ်နီၤ အတၢ်ဂံၢ်စၢ်ဘါစၢ်အိၣ်ဒီဒူၣ်စ့ၢ်ကီး ဒ်သိးတဲဝဲတၢ်ဒိ အမါတဲဝဲဒီး ဖိဒိၣ်နီၢ်ခိဒီး မံကဒီးန မ့ၢ်ယပှၤမုၣ်တဂၤ, အဝဲကနၣ်မါဒီး လဲၤမံတက့ၢ် တၢ်ဂံၢ်စၢ်တခါယီၤတခါနီၤ, ဒီးတကးဒံးဘၣ်နီၤ ပျံၤ စီၤပၤအံၤယံးတဂၤန့ၣ် ဘၣ်ယိၣ်ဝဲလၢပကဃံနီၢ်စၤရါ ကဖးဝဲလၢအမါ အဃိန့ၣ် တဲနီၢ်စၤရါန့ၣ် ပမ့ၢ်ကနၣ်လၢနကဲယမါတဲအၢၣ်လီၤတဂီၤတဝဲ, မ့မ့ၢ်ဟီတဲလၢနကဲယပုၢ်နီၤ, ခီပညီတၢ်ပျံၤတၢ်ဖုးအိၣ်ဒီးစ့ၢ်ကီး, အတၢ်ဂံၢ်စၢ်ဘါစၢ်အိၣ်ဒီဒူၣ်စ့ၢ်ကီး, ဘၣ်ဆၣ် အဝဲမ့ၢ်ပှၤတဂၤလၢအမၤလိလီၤစးလၢကစၢ်ယွၤတၢ်ကိးဒ်လဲၣ်, ကစၢ်ယွၤတၢ်အၢၣ်လီၤအီလီၤဒ်လဲၣ် အဝဲမၤလိလီၤစးနီၤ. အဃိန့ၣ် တၢ်လၢအလိၣ်ဒိၣ်ကတၢၢ်န့ၣ် ကစၢ်ယွၤတၢ်ကိးတခါ ပမ့ၢ်တူၢ်လိာ်, ပမ့ၢ်အၢၣ်လီၤအီလီၤ ပမ့ၢ်ထံၣ်ဃုာ်န့ၣ် ကစၢ်ယွၤတၢ်တိာ်တၢ်ဖျဲးလၢပပူၤန့ၣ် လဲၤထီၣ်ပှဲၤထီၣ်စ့ၢ်ကီးနီၤ. ပအိၣ်ဖဲကိးနီၢ်ဂၤဒဲးနီၤ ပကွၢ်က့ၤ ကစၢ်ယွၤတၢ်ကိးဘၣ်အိၣ်ဧါ, ဒ်စီၤအၤဘြၤဟၣ်န့ၣ် အအိၣ်နီၤ. တၢ်ကိးတၢတထံၣ်န့ၣ် ဒီပုၢ်ဝဲၢ် ကိးပှၤလၢပကက့ၤဃီၤဆူကစၢ်ယွၤအအိၣ်, ကစၢ်ယွၤကလုၢ်ကထါဒ်လဲၣ်နီၤ, တချုးလၢပသ့ၣ်ညါဆိကစၢ်ယွၤဒံးဘၣ်န့ၣ်နီၤ ကစၢ်ယွၤအဲၣ်ဆိဖးပှၤ, တချုးလၢပဘါယွၤဒံးဘၣ်နီၤ, တချုးလၢပစူၢ်က့ၤနာ်က့ၤကစၢ်ခရံာ်ဘၣ် ကစၢ်ယွၤအဲၣ်ဆိပှၤလံ. အဃိန့ၣ် ကစၢ်ယွၤတၢ်အၢၣ်လီၤတဲဝဲ ပှၤလၢအစူၢ်က့ၤနာ်က့ၤယၤတဂၤလၢ်လၢ်, ကတုၤလၢတၢ်ခံခီၣ်က့ၤ အအံၤကစၢ်ယွၤတၢ်ကိးစ့ၢ်ကီးနီၤ, ပှၤလၢအစူၢ်က့ၤနာ်က့ၤယၤတဂၤလၢ်လၢ်. အဃိန့ၣ် ပစံးဘျုးကစၢ်ယွၤလၢပပူၤန့ၣ် ပစူၢ်က့ၤနာ်က့ၤကစၢ်ယွၤ အအံၤမ့ၢ်တၢ်ခီၣ်ထံးလၢကစၢ်ယွၤတၢ်ကိးပှၤ ဒီးပဟဲက့ၤက့ၤလၢကစၢ်ယွၤအဘီမုၢ်နီၤ. ပှၤလၢတစူၢ်က့ၤနာ်က့ၤကစၢ်ခရံာ်ဘၣ်သ့ၣ်တဖၣ်န့ၣ်နီၤ အိၣ်ဝဲလၢတၢ်ခံဆူဘီမုၢ် လၢမုၣ်ကီၤလံၢ်ဘီမုၢ်နီၤ. အဃိန့ၣ် ပဒိးန့ၢ်ဘၣ်တၢ်ကိးပှၤကိးဂၤ ကိးက့ၤပှၤဒ်သိးပကက့ၤမုာ်က့ၤလၢကစၢ်ယွၤအကျဲကျိနီၤ, ကိးက့ၤပှၤဒ်သိးပက့ၤအိၣ်က့ၤလၢကစၢ်ယွၤဘီမုၢ် ဒိးန့ၢ်ဘၣ်က့ၤတၢ်လၢတၢ်ပှဲၤ, ကိးက့ၤပှၤဒ်သိးပကဒိးန့ၢ်ဘၣ်က့ၤတၢ်သူၣ်ခုသးခုနီၤ, ကိးက့ၤပှၤဒ်သိးပကစံးဘျ့ထီၣ်က့ၤ, ပှၤလၢတအိၣ်လၢကစၢ်ခရံာ်ပူၤဘၣ်န့ၣ် ကဲဒ်သိးကုၢ်စ့ၢ်ကီးနီၤ, ကုၢ်န့ၣ် တၢ်စံးဘျ့တအိၣ်ဘၣ်, ဘၣ်တၢ်ကဲဃာ်. အဃိန့ၣ် တုၤလၢပက့ၤအိၣ်လၢကစၢ်ခရံာ်ပူၤလီၤန့ၣ် ကစၢ်ယွၤတၢ်ကိးပှၤခါပအိၣ်လၢကစၢ်ခရံာ်ပူၤလီၤန့ၣ် တၢ်လၢတၢ်ပှဲၤအိၣ်ဝဲဖဲန့ၣ်, မူခိၣ်အဘီအမုၢ်မ့ၢ်ဒၣ်ပတၢ်အိၣ်ဝဲလၢပပူၤ, စီၤအၤဘြၤဟၣ်န့ၣ်ဟးထီၣ်လၢအဟံၣ်နီၤ, အဟံၣ်န့ၣ် ကစၢ်ယွၤကလုၢ်ကထါတဲ မ့ၢ်ပှၤထူးတီၤဖးဒိၣ်တဂၤနီၤ. စီၤအၤဘြၤဟၣ်န့ၣ် မ့ၢ်ပှၤထူးတီၤဖးဒိၣ်တဂၤ ကစၢ်ယွၤတဲဝဲဟးထီၣ်ဟံၣ်, လၢညါန့ၣ် အအိၣ်လၢအၢနီၤ, မုၢ်အၢနီၤ, တၢ်ဆၢကတီၢ်ခံန့ၣ် အကဲ Iraq နီၤ. စီၤအၤဘြၤဟၣ်လၢညါအိၣ်လၢ Iraq နီၤ, ကစၢ်ယွၤတဲဝဲဟးထီၣ်, ဟးထီၣ်ဖဲန့ၣ်နီၤ, ဟးထီၣ်လၢနပုၢ်နဝဲၢ်အကျါန့ၣ်, ဟးထီၣ်ဖဲတၢ်လီၢ်ဖဲနအိၣ်န့ၣ်, လဲၤဆူတၢ်လီၢ်လၢယကတီၤဖးနၤ, ဒီးကစၢ်ယွၤတတဲကဘၣ်တၢ်လီၢ်ဖဲလဲၣ်တတီၤလဲၣ်န့ၣ် တမ့ၢ်တၢ်ညီဘၣ်ဒီပုၢ်ဝဲၢ်တခါန့ၣ်နီၤ. ဘၣ်ဆၣ်စီၤအၤဘြၤဟၣ်န့ၣ် အဝဲကထဲးကတီၤထီၣ်စ့ၢ်နီၤ, တဲစ့ၢ်ကီးဒီးအမါ စံးဘျုးကစၢ်ယွၤလၢနီၤ စရၤထံၣ်ဃုာ်စ့ၢ်ကီးနီၤ, တုၤလၢဟးထီၣ်လၢန့ၣ်နီၤ, 1 မိၤၡ့ အဆၢဒိၣ် 12 အဆၢဖိ 1 န့ၣ် တဲဝဲနီၤ, พระเจ้าทรงเรียกอับราฮัม พระเจ้าตรัสแก่อับราฮัมว่า จงออกจากเมือง နီၤ, ဟးထီၣ်ဖဲနဝ့ၢ် တဲဝဲ, ဟးထီၣ်လၢနပုၢ်နဝဲၢ်အကျါ, ဟးထီၣ်လၢဟီၣ်ခိၣ်လၢနအိၣ်အကျါန့ၣ်, တၢ်လီၢ်ဖဲလဲၣ်တတီၤလဲၣ်န့ၣ် တသ့ၣ်ညါဘၣ်, ဘၣ်ဆၣ်လဲၤနီၤ, လဲၤလီၤ, ကနၣ် အိၣ်လၢတၢ်ဒိကနၣ် အခီပညီတူၢ်လိာ်ကစၢ်ယွၤတၢ်ကီတၢ်ခဲ, န့ၣ်န့ၣ်စ့ၢ်ကီးဒီပုၢ်ဝဲၢ်နီၤ, လံာ်စီဆှံတဲမး တၢတထံၣ် ကစၢ်ယွၤကိးပှၤပအိၣ်လၢကစၢ်ယွၤတၢ်ကီလံနီၤ, နီၣ်ဂံၢ်တၢ ခံတထံၣ်န့ၣ်နီၤ, တုၤလၢပအိၣ်လၢကစၢ်ခရံာ်အပူၤလီၤန့ၣ် ကစၢ်ယွၤတၢ်ကိးပှၤန့ၣ် အိၣ်စ့ၢ်ကီးနီၤ. ဘၣ်ဂၤတဲအ့ၣ် တၢ်တနၢ်ဟူကစၢ်ယွၤတဲရဲ ကိးယၤကလဲၣ်နီၤ, အိၣ်လၢလံာ်စီဆှံပူၤန့ၣ် အိၣ်ဝဲဒီဒူၣ်နီၤ, ကစၢ်ယွၤတၢ်ကိးပှၤန့ၣ် ကစၢ်ယွၤလံာ်ထဲဒၣ် ယဃုထၢဆိနၤဒ်စီၤစုကစၢ်ထီၣ်နီၤ, ယဃုထၢဆိနၤ တမ့ၢ်လၢနဃုထၢဆိယၤဘၣ်. အံၤပစူၢ်က့ၤနာ်က့ၤကစၢ်ခရံာ်အီၤ အါဘျီပဆိကမိၣ်ပဃုထၢကစၢ်ခရံာ်, တမ့ၢ်ဘၣ်, ကစၢ်ခရံာ်ဃုထၢဆိပှၤ, ကစၢ်ယွၤဃုထၢဆိပှၤဃီ, ကစၢ်ယွၤကလုၢ်ကထါတဲဒ်လဲၣ်, ယသ့ၣ်ညါဆိဖးနၤလၢမိၢ်ဒီလၢၢ်ပူၤလံ. လံာ်စီဆှံပာ်မီၢ်စ့ၣ်န့ၣ် တချုးလၢအကဲထီၣ်ပၢ်ဖိဖးအါ ဆူၣ်ထီၣ်စးထီၣ်ဒံးဘၣ်န့ၣ် ကစၢ်ယွၤထံၣ်ဆိလၢမိၢ်ဒီလၢၢ်ပူၤလံနီၤ, ဒီးပှၤနၤယၤကိးနီၢ်ဂၤဒဲးစ့ၢ်ကီး ကစၢ်ယွၤသ့ၣ်ညါဆိပှၤပှၤလံနီၤ. အအံၤမ့ၢ်တၢ်မ့ၢ်တၢ်တီနီၤ လၢကစၢ်ယွၤတၢ်ရဲၣ်တၢ်ကျဲၤသ့ၣ်တဖၣ်ဖးလီၤဝဲ. အဃိန့ၣ်နီၤ ပကသ့ၣ်ညါဒ်လဲၣ်လၢကစၢ်ယွၤတၢ်ကိးပှၤလၢကစၢ်ယွၤတၢ်ဖံးတၢ်မၤနီၤ, ဘၣ်ဂၤကစၢ်ယွၤဖးလီၤတၢ်ချံလၢထံရူၢ်ကီၢ်စဲၣ်အပူၤနီၤ, တၢ်လၢထံရူၢ်ကီၢ်စဲၣ်န့ၣ် မ့ၢ်ဒၣ်ကစၢ်ယွၤတၢ်ဖံးတၢ်မၤစ့ၢ်ကီး, ကစၢ်ယွၤကလုၢ်ကထါဒ်လဲၣ်, နမၤတၢ်ဖံးတၢ်မၤဖဲလဲၣ်တခါလဲၣ်, မ့မ့ၢ်တၢ်ဟ့ၣ်လၤကပီၤကစၢ်ယွၤန့ၣ်နီၤ, ကဲကစၢ်ယွၤတၢ်ဘၣ်သူၣ်ဘၣ်သးစ့ၢ်ကီး, ကစၢ်ယွၤဖးလီၤတၢ်လၢပပူၤအါဂၤအါမံၤနီၤ, ဖးတၢ်လၢယဖိခွါပူၤတမံၤနီၤ, ဖးတၢ်လၢယဖိဒိၣ်မုၣ်ဖိဒိၣ်ခွါပူၤဂၤမံၤဂၤမံၤနီၤ, ဘၣ်ဂၤ ကဲတၢ်လံကျိနီၤ, ဘၣ်ဂၤကဲတၢ်လံကျိ, အကဲကစၢ်ယွၤတၢ်ဖးလီၤတၢ်ချံတခါစ့ၢ်ကီးနီၤ. အဃိန့ၣ်နီၤ ဒ်သိးပကသ့ၣ်ညါကစၢ်ယွၤတၢ်ကိးပှၤလၢ ယၤအံၤကစၢ်ယွၤတၢ်ကိးယၤဒ်လဲၣ်, နကွၢ်လီၤက့ၤနကစၢ်အတၢ်ဟ့ၣ်, ကစၢ်ယွၤတၢ်ဟ့ၣ်လၢနပူၤန့ၣ် ကဲတၢ်မနုၤလဲၣ်. အဒိဒ်သိးယဒ့ခွါနါဒိၣ်နီၤ, အသးကဲထံရူၢ်ကီၢ်စဲၣ်လီၤနီၤ, မ့ၢ်ပမ့ၢ်မၤတၢ်ခါခါန့ၣ် ကရဲကရိထီၣ်, အံၤဘၣ်မနုၤအဃိလဲၣ်. အနီၢ်ကီၢ်န့ၣ် ကစၢ်ယွၤဖးလီၤတၢ်ချံန့ၣ်လံ လၢကဘၣ်မၤဝဲန့ၣ်နီၤ, ဒီးမၤလၢကစၢ်ယွၤလၤကပီၤန့ၣ် ကဲကစၢ်ယွၤတၢ်မၤစ့ၢ်ကီး, တၢ်မၤတခါဂ့ၤတခါဂ့ၤ, ပမၤတၢ်လၢ hotel ပူၤနာ်က့နီၤ, ပမၤကစၢ်ယွၤတၢ်မၤ, အကဲကစၢ်ယွၤတၢ်မၤစ့ၢ်ကီးနီၤ, ပမ့ၢ်မၤလၢဟ့ၣ်လၤကပီၤကစၢ်ယွၤလၢတၢ်ခဲလၢာ်, အတမ့ၢ်ဒ်ကဲစရၣ်, တမ့ၢ်ဒ်ကဲစရၣ်ဒိၣ်စမါထီဘၣ်. အံၤကစၢ်ယွၤခ့ပှၤ ကစၢ်ယွၤတၢ်ဖံးတၢ်မၤစ့ၢ်ကီး ဘၣ်ဆၣ်ယအဲၣ်ဒိးတဲနီၤ, နမၤတၢ်မၤဖဲလဲၣ်တမံၤလဲၣ်, အတမ့ၢ်တၢ်တခါလၢနီၣ်ထိၣ်ဘၣ် လၢနၤတဂၤန့ၣ်ကဲကစၢ်ယွၤအခ့အပှၤ တမ့ၢ်ဘၣ်. မ့မ့ၢ်တခီန့ၣ် ကစၢ်ယွၤကိးပှၤကိးနီၢ်ဂၤဒဲး, လံာ်စီဆှံတဲပှၤတဒိ ပမၤတၢ်လၢ hotel ပူၤ ပန့ၢ်ဘၣ်စ့, ပသးအိၣ်သးအိၣ်လၢကစၢ်ယွၤတၢ်ဖံးတၢ်မၤ ပဟ့ၣ်တမၤဘူၣ်တမၤတီၢ် ပဆီၣ်ထွဲလၢတမၤဘူၣ် ပဆီၣ်ထွဲလၢတၢ်ထုကဖၣ်, အအံၤနမၤကစၢ်ယွၤတၢ်မၤစ့ၢ်ကီး အံၤကစၢ်ယွၤတၢ်ကိးပှၤစ့ၢ်ကီးနီၤ ဒီပုၢ်ဝဲၢ်. မုၢ်တနံၤပဘၣ်ကဲစံးဆၢက့ၤအီၤ ဒီပုၢ်ဝဲၢ် ပအိၣ်ဖဲတမ့ၢ်လၢကစၢ်ယွၤဃုထၢဆိပှၤလံနီၤ, ဒီးပန့ၢ်ဘၣ်တၢ်မၤ ပဟဲန့ၢ်ဟဲလၢနီၣ်ဝ့ ပန့ၢ်ဘၣ်တၢ်မၤ ပန့ၢ်အီၣ်အီဘၣ် ပန့ၢ်လဲၤမၤလဲၤမၤက့ၤ စးပှၢ်ထီၣ် စးပှၢ်ထီၣ် တၢ်ဆၢကတီၢ်ဘၣ်ဒီးစ့, တမ့ၢ်ပှဲၤန့ၣ်ဘၣ် ဒီပုၢ်ဝဲၢ်, ကစၢ်ယွၤတၢ်ကိးပှၤအိၣ်နီၤ, ဘၣ်ဃးတဲအ့ၣ်ဒီး ယမၤနတၢ်လဲၣ်စ့ဂၤ ယအုၣ်တဆၢဝံၤဒီး ယအုၣ်တစ့ ယဒ့တၢ်တစ့ ယမၤတၢ်တစ့နီတမံၤ, နကွၢ်နဖိစ့နီၤ. အဃိန့ၣ် နကွၢ်နဖိစ့ၢ်ကီးန့ၣ် ကဲကစၢ်ယွၤအခ့အပှၤစ့ၢ်ကီးနီၤ. ကစၢ်ယွၤလံာ်ထါတဲဝဲ ပှၤလၢလုၢ်ဖိလုၢ်လံၤလၢကစၢ်ယွၤအကျဲကျိန့ၣ်နီၤ, ကဲလံကစၢ်ယွၤအခ့အပှၤဖးဒိၣ်တဂၤ. ခီဖျိဒ်လဲၣ်နီၤ, ခီဖျိလၢဖိတဂၤ ပမ့ၢ်လုၢ်လၢကစၢ်ယွၤအကျဲကျိဒိၣ်ထီၣ်န့ၣ်, ကစၢ်ယွၤတၢ်ကိးလၢဖိတဂၤအဂီၢ်ဒ်လဲၣ်, ဒီးကစၢ်ယွၤအဘီအမုၢ်မ့ၢ်အိၣ်ဖျါထီၣ်အါထီၣ်ဒီးလၢဖိတဂၤ, လံာ်စီဆှံမိၢ်ဟါနၤန့ၣ် ပကွၢ်လၢလံာ်စီဆှံပူၤန့ၣ် ထုကဖၣ်ဃ့ဖိလၢကစၢ်ယွၤဒီးကစၢ်ယွၤဟ့ၣ်အီၤ အဝဲအါလီၤဖိတဂၤလၢ တၢ်လုၢ်ဟံၣ်ပူၤ. နကွၢ်က့ၤအဖိ ၡမူၤအ့လး မ့ၢ်ကစၢ်ယွၤအခ့အပှၤဖးဒိၣ်တဂၤ, အအံၤအကဲမိၢ်တဂၤလၢအမၤကစၢ်ယွၤတၢ်ဖံးတၢ်မၤစ့ၢ်ကီး. အဃိန့ၣ် တၢ်တထံၣ်လၢပမၤလိဘၣ်န့ၣ် ပတူၢ်လိာ်ကစၢ်ယွၤတၢ်ကိးတဂၤဒီးတဂၤ ဒီပုၢ်ဝဲၢ်. အဃိန့ၣ် နမၤနာ်က့တၢ်တမံၤဖဲလဲၣ်တခါလဲၣ်န့ၣ် တမ့ၢ်တၢ်ရ့ဒိၣ်ဘၣ်. တၢ်ရ့ဒိၣ်လၢပမၤန့ၣ် ပမၤလၢပဟ့ၣ်လၤကပီၤကစၢ်ယွၤ, ပမၤလၢပထံၣ်တုၤလၢကစၢ်ယွၤအဘီအမုၢ်ဧါ. အဃိန့ၣ် ဒီပုၢ်ဝဲၢ် လံာ်စီဆှံတဲန့ၣ် မုၢ်တနံၤနီၤ ပကဘၣ်ကဲစံးဆၢကတၢၢ်, ပမ့ၢ်ကဲလၢမူခိၣ်ဘီမုၢ်ဃီန့ၣ် ပကဘၣ်ဆံးထၢၣ်လၢစံၣ်ညီၣ်ကွီၢ် ကစၢ်ခရံာ်မ့ၢ်ဒၣ်စံၣ်ညီၣ်ကွီၢ် ပှၤလၢစူၢ်က့ၤနာ်က့ၤကစၢ်ခရံာ်န့ၣ် ဘၣ်တၢ်နီၤလီၤတဖု, ပ ပှၤလၢတစူၢ်က့ၤနာ်က့ၤဘၣ်ဒီးဘၣ်တၢ်နီလီၤတဖု, အံၤဖုန့ၣ် စးထီၣ်လၢတၢ်ဖံးတၢ်မၤန့ၣ် အမၤတၢ်မနုၤလဲၣ်န့ၣ် ကဖျါထီၣ်ခဲလၢာ်လီၤ. အမၤတၢ်ဒဲးဘးမနုၤလဲၣ်န့ၣ် ဖျါထီၣ်ခဲလၢာ်လီၤ. ကဘၣ်ကွၢ်ဖဲန့ၣ် ဘၣ်ဂၤကဂ့ၢ်လိာ်ဝဲ တၢ်တခါယတမၤဘၣ်နီတဘျီဘၣ် တၢ်တခါယမၤတၢ်ဂ့ၤနီၤ, ဘၣ်ဆၣ်တုၤလၢဖျါထီၣ်ပထံၣ်ကိးဂၤ နမၤတၢ်လၢတခိၣ်ဆူၣ်ပူၤမ့ၢ်ဂ့ၤ, ပှၤလၢတစူၢ်က့ၤနာ်က့ၤကစၢ်ခရံာ်တမၤနီၤ အဟ့ၣ်လီၤပျံၤဒိၣ်မးနီၤ, ခီပညီ တၢ်မၤဂ့ၤစ့ၢ်ပှၤမၤနာ်က့ၤတၢ်ဂ့ၤတဖီလဲၣ်, မ့ၢ်တတူၢ်လိာ်ကစၢ်ခရံာ်မ့ၢ်န့ၣ် က့ၤထီၣ်တစ့ဘၣ်မူခိၣ်ဘီမုၢ်, ဘၣ်ဆၣ်ပစံးဘျုးကစၢ်ယွၤလၢပှၤနၤယၤသ့ၣ်တဖၣ်အံၤနီၤ, ပအိၣ်လၢကစၢ်ခရံာ်ပူၤ ပအိၣ်လၢကစၢ်ယွၤအဘီမုၢ်ပူၤလံာ်စီဆှံတဲမ့ၢ်ဃီန့ၣ်, အဃိန့ၣ် ဘၣ်ဆၣ် တုၤဟဲခီန့ၣ် ပကဘၣ်စံးဆၢစ့ၢ်ကီးနီၤ, တၢ်စံးဆၢတမ့ၢ်ဒ်သိးလၢပှၤတနာ်တၢ်ဖိကန့ၣ်ဘၣ်, အလီၤဆီတကဲးလၢပကဘၣ် รายงาน နီၤ, report တက့ၢ်လၢယမၤနဂၤလဲၣ်, ယမၤတၢ်မနုၤလဲၣ်လၢကစၢ်ယွၤအဂီၢ်, ယမၤတၢ်မနုၤလဲၣ်လၢမူခိၣ်ဘီမုၢ်အဂီၢ်, ပကဘၣ်တဲစ့ၢ်ကီးကိးဂၤ ပကစံးတပူၤနီတဂၤဘၣ်တခါန့ၣ်နီၤ, ဘၣ်ဂၤကမၤတၢ်ထံဆံးလၢပှၤကညီမဲာ်ညါ, ဘၣ်ဆၣ်ဖးဒိၣ်လၢကစၢ်ယွၤမဲာ်ညါစ့ၢ်ကီးနီၤ, နမၤတၢ်ခဲလၢာ်န့ၣ်နီၤ, နမ့ၢ်ဟ့ၣ်လၤကပီၤကစၢ်ယွၤန့ၣ် ကဲတၢ်မၤဖးဒိၣ် အအံၤနီၤ, ပမၤလိန့ၢ်လၢစီၤအၤဘြၤဟၣ်အပူၤတၢတမံၤနီၤ ဒီးခံမံၤတမံၤန့ၣ်နီၤ, စီၤအၤဘြၤဟၣ်န့ၣ် အဝဲဟံးဃာ်ဂၢၢ်ကျၢၤကစၢ်ယွၤတၢ်အၢၣ်လီၤလီၤ. စီၤအၤဘြၤဟၣ်န့ၣ်နီၤ ကစၢ်ယွၤကိးထီၣ်ဝံၤန့ၣ် တဝံၤခဲန့ၣ်ဘၣ်နီၤ, ကစၢ်ယွၤတမ့ၢ်လၢကိးထီၣ်ဝဲဟးထီၣ်နီၤ, တဟ့ၣ်လီၤတၢ်အၢၣ်လီၤလီၤနီတမံၤ တမ့ၢ်ကစၢ်ယွၤဘၣ်. ဘၣ်ဆၣ်ကစၢ်ယွၤတဲဝဲ ယကဟ့ၣ်လီၤနၤတၢ်ဆိၣ်ဂ့ၤနီၤ, ပကွၢ်က့ၤကစၢ်ယွၤလံာ်ကထါဝဲတဘျုးတီၤညါနီၤ ဖဲလံာ်တၢမိၤၡ့ အဆၢဒိၣ် 12 အဆၢဖိ 2 တဲဝဲ เราจะให้เจ้าเป็นชนชาติใหญ่ နီၤ, ယကမၢနကဲပှၤကလုာ်လၢအဒိၣ်, ယကဆိၣ်ဂ့ၤနၤ, ယကဆိၣ်ဂ့ၤနၤမၢနမံၤဟူစၢ်ဖျါ, ဟီၣ်ခိၣ်ချၢဒီဘ့ၣ်ကသ့ၣ်ညါနၤ, ဒီးပှၤကလုာ်လၢကဃၢၤန့ၣ် ကဒိးန့ၢ်ဘၣ်တၢ်ဆိၣ်ဂ့ၤခီဖျိလၢနၤ, ဒီးအဆၢဖိ 10 န့ၣ် တဲဝဲ ယက อำนวยพร နီၤ, ဆိၣ်ဂ့ၤဆိၣ်ဝါနၤ, ပှၤလၢဆိၣ်ဂ့ၤနၤသ့ၣ်တဖၣ်န့ၣ် ကဘၣ်ဆိၣ်ဂ့ၤစ့ၢ်ကီး, ပှၤလၢဆိၣ်အၢနၤန့ၣ် ကဘၣ်ဆိၣ်အၢစ့ၢ်ကီးနီၤ, လၢတၢမိၤၡ့ အဆၢဒိၣ် 15 အဆၢဖိ 1 တဲဝဲ, ကစၢ်ယွၤတဲဝဲ ပျံၤတဂ့ၤ တဲဝဲနီၤ, ယကကဲနတၢ်တြီဒၢ ယကကဲနတၢ်ဘၣ်န့ၣ် တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် လၢကဟ့ၣ်လီၤနၤအါအါဂီၢ်ဂီၢ် မးမးနီၤ. အအံၤနီၤ, စီၤအၤဘြၤဟၣ်ဘၣ်မနုၤလၢအတူၢ်လိာ်ကစၢ်ယွၤတၢ်ကီလဲၣ်နီၤ, ခီဖျိလၢအနၢ်ဟူကစၢ်ယွၤအတၢ်အၢၣ်လီၤအီလီၤကန့ၣ် အဝဲဟံးဃာ်ဝဲ, ဟံးဃာ်ဝဲဂၢၢ်ဂၢၢ်ကျၢၤကျၢၤ, အလိၣ်ဒိၣ်မးဒီပုၢ်ဝဲၢ် တၢ်အၢၣ်လီၤလီၤတခါအံၤ န့ၣ်န့ၣ်စ့ၢ်ကီးက့ ပှၤနၤယၤကိးနီၢ်ဂၤဒဲးဒီပုၢ်ဝဲၢ် ပအိၣ်လၢတၢ်ဆၢကတီၢ်ခံန့ၣ်န့ၣ် ကစၢ်ယွၤအတၢ်အၢၣ်လီၤအီလီၤအိၣ်ဒီးပှၤစ့ၢ်ကီး, လၢပလဲၤတၢ်တနံၤတနံၤအံၤ ကစၢ်ယွၤအတၢ်အၢၣ်လီၤအီလီၤန့ၣ် အိၣ်စးထီၣ်ဖဲလဲၣ် လၢကစၢ်ခရံာ်အတၢ်မၤဝံၤ, ပကွၢ်က့ၤ ကစၢ်ယွၤကလုၢ်ကထါနီၤ ဒီပုၢ်ဝဲၢ် ကစၢ်ယွၤတၢ်အၢၣ်လီၤလီၤန့ၣ်နီၤ ပကွၢ်က့ၤ လၢကစၢ်ယွၤဟ့ၣ်ပှၤန့ၣ် အိၣ်အါဒိၣ်မး ဘၣ်ဆၣ်ခိၣ်ရၢၢ်န့ၣ်နီၤ အခိၣ်ရၢၢ်န့ၣ်အိၣ်ဝဲခံခါ, အဃိန့ၣ် ယအဲၣ်ဒိးစံးပၠးတၢ်အၢၣ်လီၤလီၤဆံးကဲ, ဘၣ်မနုၤလၢကစၢ်ယွၤဟ့ၣ်လီၤပှၤတၢ်အၢၣ်လီၤလီၤလဲၣ်. ခီဖျိလၢကစၢ်ယွၤန့ၣ် အဲၣ်ဒိးမၢနီၤ ပှၤနၢ်တၢ်ဖိသ့ၣ်တဖၣ်န့ၣ် သ့ၣ်ညါပာ်အသး, ဒ်သိးကစၢ်ယွၤဟ့ၣ်လီၤတၢ်အၢၣ်လီၤလီၤဒီးစီၤအၤဘြၤဟၣ်န့ၣ် ဒ်သိး စီၤအၤဘြၤဟၣ်ကသ့ၣ်ညါပာ်အသးစ့ၢ်ကီးလၢ ကစၢ်ယွၤအသးန့ၣ် အဲၣ်ဒိးမၢစီၤအၤဘြၤဟၣ်ဒိးန့ၢ်ဝဲတၢ်မနုၤလဲၣ်. တၢ်အၢၣ်လီၤလီၤကဲတၢ်တခါအံၤလၢအိၣ်ဒီးတၢ်စိတကမီၤဒိၣ်မး အိၣ်ဒီးတၢ်ဆိၣ်ဂ့ၤဒိၣ်မးနီၤ, ကစၢ်ယွၤတၢ်အၢၣ်လီၤလီၤတခါအံၤနီၤ ပကဘၣ်နာ်ဒ်လဲၣ်, ပကဘၣ်နာ်ခီဖျိလၢကစၢ်ယွၤလုၢ်ထါလီၤနီၤ. ဒီးပကွၢ်က့ၤတၢ်အၢၣ်လီၤလီၤန့ၣ်နီၤ အဖးဒိၣ်န့ၣ်အိၣ်ဝဲခံခါလၢလီၢ်စီဆှံပူၤန့ၣ် အနီၢ်ကီၢ်အိၣ်တဘျုးခါညါ တၢ်အၢၣ်လီၤလီၤလၢစီၤနိအၤမ့ၢ်ဂ့ၤနီၤ, တၢ်အၢၣ်လီၤအီလီၤဒီးကစၢ်ယွၤခ့ပှၤအိၣ်တဘျုးခါညါ, ဘၣ်ဆၣ်ပကွၢ်က့ၤတဲတဲလၢလီၢ်စီဆှံပူၤန့ၣ် အိၣ်ဝဲခံကျိၤလီၤ. တၢတကျိၤန့ၣ် တၢ်အၢၣ်လီၤလီၤလၢအလီၢ်လံၤနီၤ လၢပကိးတၢ်စိတၢ်ကမီၤ, ဒီးတၢ်အၢၣ်လီၤလီၤလၢအစီန့ၣ်နီၤ မ့ၢ်ဝဲဒၣ် တၢ်ဘျုးတၢ်ဖှိၣ်. အဃိန့ၣ်နီၤ တၢ်ခံခါအံၤ အလိၣ်ဒိၣ်ခံခါလၢာ် ဘၣ်ဆၣ်လၢအဆၢကတီၢ်ဒီးအဆၢကတီၢ် ဧ့ၤဘြံၤအဆၢဒိၣ် 8 အဆၢဖိ 7 8 9 န့ၣ် တဲဝဲ เพราะว่าถ้าพันธสัญญาเดิมนั้นไม่มีข้อบกพร่อง တၢ်အၢၣ်လီၤအီလီၤလၢလီၢ်လံၤန့ၣ် အတၢ်ဂံၢ်စၢ်မ့ၢ်တအိၣ်ဘၣ်န့ၣ် တၢ်အၢၣ်လီၤလၢအစီန့ၣ်ဟဲတသ့ဘၣ် တဲဝဲ. ဘၣ်ဆၣ်ခီဖျိလၢတၢ်ဂံၢ်စၢ်အဃိန့ၣ် တၢ်အၢၣ်လီၤလီၤလၢအစီန့ၣ်ဟဲသ့နီၤ ခါဆူညါတဲဝဲ พระเจ้าตรัสว่าวันข้างหน้าจะมีการกระทำพันธสัญญาใหม่ ခါဆူညါန့ၣ် ကစၢ်ယွၤကမၤတၢ်အၢၣ်လီၤအီလီၤလၢအစီ, အနီၢ်ကီၢ်တၢ်အၢၣ်လီၤလီၤလၢလီၢ်လံၤန့ၣ်နီၤ အဂံၢ်တစၢ်ဘၣ်, အဂံၢ်စၢ်လၢပှၤကညီဟီနီၤ ခီဖျိလဲၣ် ခီဖျိလၢပှၤကညီမၤတသ့ဘၣ်. အအံၤအကဲတၢ်တခါလၢကစၢ်ယွၤလီၣ်ဖျါထီၣ် ဘၣ်မနုၤလၢကစၢ်ယွၤလီၣ်ဖျါလဲၣ် ဒ်သိးကစၢ်ယွၤကဒုးသ့ၣ်ညါ ပှၤနၢ်တၢ်ဖိသ့ၣ်တဖၣ်န့ၣ်နီၤ လၢတၢ်တခါအံၤမၤတသ့ဘၣ်. တၢ်တခါအံၤန့ၣ်နီၤ အကဲတၢ်တခါလၢ အဂ့ၤဘၣ်ဆၣ်ပှၤကညီမၤတသ့ဘၣ်. အဃိန့ၣ် ကစၢ်ယွၤ ပှဲၤဒီးတၢ်ဘျုးတၢ်ဖှိၣ် ကစၢ်ယွၤကလုၢ်ကထါဒ်လဲၣ်, တၢ်ဘျုးတၢ်ဖှိၣ်န့ၣ်ဟဲလၢကစၢ်ခရံာ်, ကစၢ်ယွၤဆှၢလၢကစၢ်ခရံာ် အအံၤ ကစၢ်ခရံာ်အနီၢ်ကစၢ်န့ၣ် အကဲတၢ်ဘျုးတၢ်ဖှိၣ်. ပမ့ၢ်တဲတၢ်ဘျုးတၢ်ဖှိၣ်န့ၣ် ခီပညီကစၢ်ခရံာ် တကးဒံးဘၣ်ကစၢ်ခရံာ်အတၢ်မၤဝံၤတခါအံၤ. အဃိန့ၣ် တၢ်လၢအလီၤဆီလီၤဆါန့ၣ် အိၣ်ဖဲတခါဒီပုၢ်ဝဲၢ် တၢ်အၢၣ်လီၤလီၤလၢလီၢ်လံၤန့ၣ် အကဲတၢ်တခါလၢနကဘၣ်မၤ, ကဘၣ်လဲၤဘါယွၤ ကဘၣ်ဟ့ၣ်တၢ်မၤဘူၣ်, ကဘၣ်ထုကဖၣ်လၢပဂီၢ်, ကဘၣ်မၤတၢ်ဂ့ၤ, မၤမ့ၢ်တန့ၢ်လၢၤဘၣ်ဒီး လီၤဘှံးဒိၣ်မးနီၤ. ဘၣ်ဆၣ်တၢ်သ့ၣ်တဖၣ်န့ၣ် မၤစ့ဧါ, မၤစ့ ဘၣ်ဆၣ်န့ၢ်ထၢဧါ, အတထၢဘၣ်နီၤ လၢကစၢ်ဂ့ၤဘၣ်. မ့မ့ၢ်လၢတၢ်ဘျုးတၢ်ဖှိၣ်န့ၣ်နီၤ အလီၤဆီလိာ်သးဒ် လီၤဆီလိာ်သးလၢ နမၤတၢ်ခဲလၢာ်လၢကစၢ်ဂ့ၤဘၣ်, နမၤတၢ်ခဲလၢာ်နဟဲထီၣ်လၢနကိာ်ပူၤဒၣ်ဝဲနီၤ, တမ့ၢ်လၢတၢ်မၢဆူၣ်လၢၤဘၣ်နီၤ, နအဲၣ်ဒိးဟ့ၣ်တမၤဘူၣ်နီၤ, ခီပညီ တမ့ၢ်လၢပှၤတဲနၤဘၣ် နဘၣ်ဟ့ၣ်တမ့ၢ်လၢၤဘၣ်, အဟဲထီၣ်ဝဲယသူၣ်အိၣ်သးအိၣ်နီၤ, ယသူၣ်အိၣ်သးအိၣ်လၢထုကဖၣ်လၢကစၢ်ခ့ပှၤအဂီၢ်, တၢ်တခါအံၤ အနးန့ၣ်က့ၤန့ၣ် တလီၤဘှံးဘၣ် ခီဖျိလၢကစၢ်ဂ့ၤဘၣ်. ဒ်စီၤပီလူးတဲဝဲနီၤ, ယမၤတၢ်သ့ခဲလၢာ် ကဲထီၣ်လိၣ်ထီၣ်အံၤန့ၣ်နီၤ ခီဖျိလၢကစၢ်ဘျုးဖှိၣ်လီၤ. စီၤပီလူးန့ၣ် ဒီပုၢ်ဝဲၢ်နီၤ, ပအိၣ်ဖဲပတထီၣ် မ့ၢ်တဲလၢလၢနီၤ, တၢ်သးခုကစီၣ်ဒီး ပလဲၤတတုၤစီၤလၢနီတဂၤဘၣ်နီၤ, ဘၣ်တၢ်ခိးအံၤလၢလၢနီၤ, ဘၣ်တၢ်တီၢ်ဘၣ်တၢ်ဆိၣ်နီၤ, စီၤပီလူးန့ၣ်နီၤ အတဲဒ်လဲၣ်နီၤ, သးမၤသ့နီၤ ခီဖျိလၢကစၢ်ဂ့ၤဘၣ်, သးလဲၤတုၤလၢဖီတၢၣ် ခီဖျိလၢကစၢ်အဘျုးအဖှိၣ်, ခီဖျိလဲၣ် ခီဖျိလၢလဲၤလၢကစၢ်အဘျုးအဖှိၣ်, ဒ်စီၤတဲန့ၣ်နီၤ, တၢ်ဘျုးတၢ်ဖှိၣ်တခါအံၤ ဘၣ်စ့ၢ်ကီးပကဆိကမိၣ် မ့ၢ်အိၣ်လၢတၢ်ဘျုးတၢ်ဖှိၣ်တလိၣ်မၤတၢ်နီတမံၤလၢၤ, ယအဲၣ်ဒိးတဲ တၢ်ဘျုးတၢ်ဖှိၣ်တခါအံၤန့ၣ်နီၤ, ပမၤန့ၣ် အါနဟံၣ် အါနဟံၣ်လၢ ပကစၢ်ဂ့ၤဘၣ် ခီဖျိလၢအကဲကစၢ်ဂ့ၤဘၣ်, အအံၤမ့ၢ်တၢ်တခါလၢ တၢ်အၢၣ်လီၤအီလီၤလၢကစၢ်ဟ့ၣ်ဒီးပှၤ ဂၤလၢအလဲၤတၢ်လၢတၢ်ဘျုးတၢ်ဖှိၣ်န့ၣ်နီၤ, အလဲၤကလဲၣ်, ပတဲလၢတၢ်ဘျုးတၢ်ဖှိၣ်ဒီး ပဘၣ်လဲၤကလဲၣ်, လဲၤလၢကစၢ်ဂ့ၤဘၣ်ဒီး ပဘၣ်လဲၤကလဲၣ်, ပဘၣ်ဘါထုကဖၣ် ပဘၣ်ဖးလံာ်စီဆှံပှဲၤန့ၣ်လီၤ, အတမ့ၢ်ဘၣ်နီၤ, ပှၤအါဂၤဆိကမိၣ်သးတၢ်ဘျုးတၢ်ဖှိၣ်န့ၣ်နီၤ, ယန့ၢ်ဘၣ်ယဖိယမါ ယန့ၢ်ဘၣ်ယကါ ယန့ၢ်ဘၣ်ယဟံၣ် ယန့ၢ်အံၤ တၢ်ဘျုးတၢ်ဖှိၣ်က့နီၤ, ဘၣ်ဆၣ်တမ့ၢ်တုၤန့ၣ်ဘၣ်နီၤ, ဒ်စီၤတဲန့ၣ် တၢ်ဘျုးတၢ်ဖှိၣ်ခဲအံၤမ့ၢ်ကစၢ်ခရံာ် အနီၢ်ကစၢ်လီၤ, ကစၢ်ယွၤအစိကမီၤ ကစၢ်ယွၤဂံၢ်ဘါ ကစၢ်ယွၤတၢ်မၤဂ့ၤ, တၢ်ဘျုးတၢ်ဖှိၣ်န့ၣ် ဒီပုၢ်ဝဲၢ် တုၤလၢပတဲဂ့ၤတသ့လၢၤဘၣ်, မ့မ့ၢ်ပှၤကညီကအါလၢ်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 , မ့မ့ၢ်ကလီၤဝါကဝါ, ခီပညီဂ့ၤဒိၣ်မး ဒ်စီၤပလဲၤကွၢ်ထံလီၤထဲးမဟါဒီး ပဒ့ခွါ နၢ်ဒိၣ်ဒီးပမိၢ်နီၤ, ဝါ ဂ့ၤဒိၣ်မး ဝါ ဟဲထီၣ်ဝါန့ၣ်, ပှၤကညီကအါလၢ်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 , ပှၤကညီကျိာ်လီၤဆီကဲနီၤ, မ့မ့ၢ်ယိၤဒီးပာ်ထီၣ် လီၤဆီတကဲနီၤ, အကဲတၢ်တခါလၢ နကမၢကမၣ်န့ၣ် တဲအဂ့ၢ်အကျိၤတသ့လၢၤဘၣ်နီၤ, အခီပညီ အကဲကစၢ်ယွၤတၢ်မၤဂ့ၤ ကစၢ်ယွၤအဘျုးအဖှိၣ် တၢ်တခါလၢနဒိးန့ၢ်ဘၣ်ဃီလီၤဃီလီၤနီၤ, တၢ်တခါလၢနတဘၣ်ပှ့ၤန့ၢ်လၢနဂံၢ်နဘါဘၣ် တဘၣ်ပှ့ၤန့ၢ်လၢကဲဘၣ် နဒိးန့ၢ်ဘၣ်ဃီလီၤ လၢနတကြၢးဘၣ်ဒီးနဒိးန့ၢ်ဘၣ်, အအံၤပကိးလၢတၢ်ဘျုးတၢ်ဖှိၣ်နီၤ, အဃိန့ၣ် ပှၤလၢအလဲၤတၢ်လၢတၢ်ဘျုးတၢ်ဖှိၣ်န့ၣ်နီၤ တၢ်တထံၣ်န့ၣ်နီၤ အလဲၤတၢ်လၢကစၢ်ခရံာ်အတၢ်မၤဂ့ၤ ဝံၤနီၤ, အလဲၤတၢ်လၢကစၢ်ခရံာ်လံ, အကလုၢ်ကထါလံ တကးဒံးဘၣ် လဲၤလၢကစၢ်ခရံာ်အတၢ်မၤဝံၤတခါအံၤ, အတၢ်မၤဝံၤန့ၣ် စးထီၣ်လၢကစၢ်ခရံာ်အတၢ်မၤဝံၤန့ၣ် ဖဲလဲၣ်တတီၤလဲၣ်, လိၣ်ထံၣ်ဆူညါလိၤနီၤ, ဖဲဘၣ်တၢ်ပျၢ်ထီန့ၣ်, တချုးလၢအဆံးမး ကိးပသူထီၣ်နီၤ, ခူလါနီၤ, ခူလါတမ့ၢ်ခူလါဖဲပအီၣ်ခါဝဲ ခူလါ ခီပညီ စးရ့လၢအဝံထီၣ်လၢထီၣ်ပှဲၤထီၣ်လံနီၤ, ပမ့ၢ်တဲပှၤကညီကလၢထီၣ်ပှဲၤထီၣ်လံနီၤ, အခီပညီ အတၢ်မၤဝံၤခဲလၢာ်လံလၢပာ်ဆှၢလီၤ, တၢ်လၢဘၣ်မၤဝဲသ့ၣ်တဖၣ်န့ၣ် ဒ်သိးပတဲ, တၢ်စိတၢ်ကမီၤပမၤတသ့နီတဂၤ ဘၣ်ဆၣ်ကစၢ်ခရံာ်အဟဲ, တမ့ၢ်လၢအဟဲမၤဂီၤဘၣ်, ဘၣ်ဆၣ်အဟဲမၤလၢပှဲၤ အခီပညီလဲၣ် ပှၤလၢအမၤသ့ မၤဝဲသ့န့ၣ် မ့ၢ်ဒၣ်ကစၢ်ခရံာ်တဂၤလီၤ လၢအမၤဝဲသ့, တၢ်စိတၢ်ကမီၤဖဲလဲၣ်. အဃိန့ၣ် ပမၤသ့စ့ၢ်ကီးခီဖျိလဲၣ် ခီဖျိလၢကစၢ်ခရံာ်အိၣ်လၢပပူၤ, အတမ့ၢ်လၢပဂံၢ်ပဘါဘၣ်, အမ့ၢ်ဒီးပမၤသ့နီၤ ပတဲအဲၣ်ပုၢ်ဝဲၢ်ဒီး ဘၣ်ဘျီပမၤတလၢထီၣ်ပှဲၤထီၣ်ဘၣ်, အဲၣ်မိၢ်ပၢ်ပမၤတလၢထီၣ်ပှဲၤထီၣ်ဘၣ်, အအံၤပမၤတလၢထီၣ်ပှဲၤထီၣ်ဘၣ်နီၤ, ဘၣ်ဆၣ်တုၤလၢပမ့ၢ်ဒိးန့ၢ်ဘၣ်ကစၢ်ခရံာ် ပမ့ၢ်ဒိၣ်ထီၣ် ကစၢ်ခရံာ်အဂံၢ်အဘါတခါအံၤ ကစၢ်စီဆှံတၢ်ပၢဆှၢတခါအံၤ ကမၤစၢၤပှၤနီၤလၢ ဟဲထီၣ်ဝဲ ဒ်သိးတဲဆီဖါန့ၣ်, ဆီ အအိၣ်ကယီၢ် ကိးကရၢကိးနီၤ, ပှၤတစိၢ်လိၤနီတဂၤဘၣ်ဆီဖါန့ၣ်, မုၢ်ဆ့ၣ်ထီၣ်လၢနမ့ၢ်က့ၤလၢ Thailand နီၤ ယဲ ထံၣ်လံချီကါဖံရဲချီကါဖဲန့ၣ် ကိးကရၢကိးကိးဒၣ်ဝဲလီၤ. ပှၤတစိၢ်လိၤနီတဂၤဘၣ် ဘၣ်ဆၣ်ကိးဒၣ်ဝဲ န့ၣ်န့ၣ်စ့ၢ်ကီးက့နီၤ, တုၤလၢပအိၣ်လၢကစၢ်ခရံာ်အပူၤ ပဒိၣ်ထီၣ်ထီထီၣ်လီၤန့ၣ်နီၤ, တၢ်လၢပကဘၣ်မၤသ့ၣ်တဖၣ်န့ၣ် ပသ့ၣ်ညါဒၣ်ဝဲလီၤ. အဃိန့ၣ်နီၤ ပှၤလၢလဲၤတၢ်လၢတၢ်ဘျုးတၢ်ဖှိၣ်န့ၣ် အ focus လၢကစၢ်ခရံာ်အတၢ်မၤဝံၤတခါအံၤ ဧ့ၤဘြံၤအဆၢဒိၣ် 12 အဆၢဖိ 1 တဲဝဲ, စီၤပီလူးဟ့ၣ်ဂံၢ်ဘါ မ့ၢ်ပဃ့ၢ်ပြၢနီၤ, ဃ့ၢ်ပြၢဒီး အိၣ်ဒီးတၢ်ကီသူၣ်ကီသးနီၤ, มีความพยายามมากมายอยู่รอบข้าง อย่างนี้แล้วก็ขอให้เราละทิ้งทุกอย่างနီၤ, တၢ်ဟံးတၢ်, တၢ်ဟံးတၢ်ကိးမံၤဒဲးလၢအဆီၣ်ဃၢၤပှၤသ့ၣ်တဖၣ်န့ၣ် အဟ့ၣ်ဂံၢ်ဟ့ၣ်ဘါပှၤကိးဂၤဒဲး ဒီပုၢ်ဝဲၢ် မ့ၢ်ပဃ့ၢ်ဆူကစၢ်ခရံာ်အပူၤ လၢကစၢ်ခရံာ်တၢ်မၤဝံၤတခါအံၤ တၢ်လၢကဲတၢ်ဒဲးဘးသ့ၣ်တဖၣ် တၢ်ဖံးတၢ်ညၣ်သ့ၣ်တဖၣ် တၢ်မုာ်ဖံးမုာ်ညၣ်မ့ၢ်ဂ့ၤနီၤ တၢ်တကျိၤဂ့ၤတကျိၤဂ့ၤလၢ ထူၣ် ความเจริญ နီၤ အဟံးဃာ်ထၢၣ်ဃၢၤပှၤသ့ၣ်တဖၣ်န့ၣ် မ့ၢ်ပတၢ်ဟံးခဲလၢာ် ဒ်သိးပှၤစံၣ်ပြၢဒီပုၢ်ဝဲၢ်နီၤ အစီၤဆ့ကၤဘူးဘူးလီၤနီၤ အတဝံထၢၣ်ဖးဒိၣ်တကူကီၢ်ချၢကရၢ်ကကုဘၣ်နီၤ စံၣ်တန့ၢ်ဘၣ် စံၣ်တန့ၢ်ဘၣ် န့ၣ်န့ၣ်စ့ၢ်ကီးနီၤ ပကဘၣ်တၢ်ဟံးခဲလၢာ်ခဲဆ့ မ့မ့ၢ်တခီန့ၣ် အဆၢဖိ 2 တဲဝဲ ให้เราวิ่งแข่ง วิ่งแข่ง စံၣ်ဆူမဲာ်ညါ တမ့ၢ်လၢစံၣ်ပြၢဘၣ် တမ့ၢ်လၢ အံၤဂၤမၤဝဲကဲ ယကမၤဆိန့ၣ် အံၤဂၤမၤ တမ့ၢ်ကဲန့ၣ်ဘၣ် ခီပညီတဂၤဂၤန့ၣ် အကျိၤဒၣ်ဝဲလၢကစၢ်ယွၤဖးလီၤပှၤလၢပကဘၣ်ဃ့ၢ်ဆူကစၢ်ယွၤတၢ်ကီၢ်နီၤ ဒ်သိးပက့ၤခူၣ်ခံဃီလၢတၢ်ဂီၤတထံၣ်န့ၣ် ကစၢ်ယွၤတၢ်ကိးပှၤ လၢပပူၤဒ်လဲၣ် ပကဘၣ်ဃ့ၢ်နီၤ ဒီပုၢ်ဝဲၢ် ဒီးဆၢဖိ 3 တဲဝဲ โดยจับตามองที่พระเยซู ကွၢ်တၢ်လၢကစၢ်ခရံာ်နီၤ အတကွၢ်လၢအပူဘၣ်, ကွၢ်ဒီးလၢကစၢ်ခရံာ်လၢ အမ့ၢ် ผู้เบิกทางความเชื่อ နီၤ, လၢအစူၢ်လီၤပတၢ်နာ်လၢပပူၤ, ทำให้ความเชื่อนั้นสมบูรณ์ နီၤ, ဒီးအမၤစၢၤပှၤလၢပတၢ်နာ်သ့ၣ်တဖၣ်န့ၣ် လၢထီၣ်ပှဲၤထီၣ်လီၤ. ကလီးစဲ 2 အဆၢဖိ 20 န့ၣ် စီၤပီလူးတဲဝဲစ့ၢ်ကီးနီၤ, ကဲတၢ်ဒိဂ့ၤဒိၣ်မး တဲဝဲ ข้าพเจ้าเองไม่มีชีวิตต่อไป ယတၢ်အိၣ်မူတအိၣ်လၢၤဘၣ် လၢယနီၢ်ကစၢ်ခံန့ၣ်အံၤန့ၣ်နီၤ, အခီပညီ ယဆံးဟံၣ်လံ, ယဆံးဂ့ၤတမ့ၢ်လၢယဆံးယနီၢ်ခိဘၣ်, ဘံမဲာ်နအုၣ်ထီၣ်တမ့ၢ်ကဲန့ၣ်ဘၣ်. အခီပညီလၢတၢ်ဖံးတၢ်ညၣ်တခါန့ၣ် ဆံးဟံၣ်လံ အစး နီၢ်ဖံးတၢ်ညၣ်ခါဘၣ်တၢ်ပျၢ်ထီစ့ၢ်ကီးလၢကစၢ်ခရံာ်, ကစၢ်ခရံာ်ဆံးလၢထူၣ်စုညါအလိၤလံနီၤ. န့ၣ်လၢစ့ၢ်ကီးစီၤပီလူးတဲဝဲ ယနီၢ်ကစၢ်တၢ်ဖံးတၢ်ညၣ်ခါဆံးလၢထူၣ်စုညါအလိၤစ့ၢ်ကီးနီၤ. မ့မ့ၢ်ခီယမူခံန့ၣ်န့ၣ် ပှၤလၢအမူန့ၣ် ကစၢ်ခရံာ်မူဝဲလၢယပူၤ, အခီပညီကစၢ်ခရံာ်အိၣ်ဝဲလၢအပူၤ, အခီပညီအလဲၤတၢ်လၢကစၢ်ခရံာ်အတၢ်မၤဝံၤ, အကွၢ်တၢ်လၢကစၢ်ခရံာ်အတၢ်မၤဝံၤနီၤ. စီၤပီလူးန့ၣ် ပကွၢ်က့ၤပှၤအံၣ်စရ့လးဖိလၢညါန့ၣ် ဒီပုၢ်ဝဲၢ် ကစၢ်ယွၤတဲဘၣ်စီၤမိၤၡ့န့ၣ် ဟးထီၣ်လၢဝ့ၢ်အဲၤကူပတူး လဲၤတဆီတဆီနီၤ, စူၢ်လီၤဒဲ, ပကိးလၢဒဲနီၤ, ပှၤကညီကိးလၢဒဲနီၤ, နီၣ်ဝ့ကိးလၢဟုၣ်တၢ, ဟုၣ်တၢယိၤမုၣ်အိၣ်တဂၤလၢညါ ကတဲဟုၣ်တၢ တဲဟုၣ်တံၢ်, ဆိကမိၣ်ဟုၣ်တံၢ်န့ၣ်တဲလဲၣ်, တဲဟုၣ်တၢနီၤ. အဃိန့ၣ် ဒဲန့ၣ်နီၤ ကစၢ်ယွၤတဲဝဲ နမ့ၢ်စူၢ်လီၤဒဲလၢနခိၣ်နဃၢၤန့ၣ်နီၤ, မၢအကွၢ်တၢ်လၢဒဲတခါန့ၣ် တဲဝဲ, ဒဲခါန့ၣ် တလါစီဆှံဖဲန့ၣ်မ့ၢ်နီၤ. အနီၢ်ကီၢ်န့ၣ် ပဘၣ်စူၢ်လီၤဒဲ ပဘၣ်ကွၢ်တၢ်လၢပၢ်နီၤ, အိၣ်ကဝီၤတခါန့ၣ် ဒ်သိးလၢဒုၣ်ဒါမ့ၢ်ဟဲကသ့ၣ်ညါ, ဘၣ်မနုၤလၢကစၢ်ယွၤ အမၢပှၤအံၣ်စရ့လးဖိကွၢ်တၢ်လၢဒဲခါန့ၣ်လဲၣ်. ခီဖျိလၢကစၢ်ယွၤအဲၣ်ဒိးမၢပှၤအံၣ်စရ့လးဖိသ့ၣ်တဖၣ်န့ၣ် focus လၢကစၢ်ယွၤ, စံးတ focus လၢဒုၣ်ဒါတဂ့ၤ. န့ၣ်န့ၣ်စ့ၢ်ကီး ပအိၣ်လၢခရံာ်အတၢ်မၤဝံၤအပူၤန့ၣ် မ်ပကွၢ်တၢ်လၢကစၢ်ခရံာ်တၢ်မၤဝံၤတခါ, စံးတကွၢ်တၢ်လၢပဒုၣ်ပဒါအတၢ်ဖံးတၢ်မၤတဂ့ၤ. ဒ်သိးပတဲတနံၤဒီးတနံၤ, ပဆၢကတီၢ်အါဂၤအါမံၤဒီပုၢ်ဝဲၢ်လၢပဘၣ်လဲၤတၢ်တနံၤဒီးတနံၤနီၤ, အါဂၤအါကျိၤ, ဘၣ်ဆၣ်မ့ၢ်ပကဘၣ် စမှံဆိကမိၣ်စ့ၢ်ကီး, ဘၣ်ဆၣ်ပကဘၣ်ရဲၣ်လီၤမ့ၢ်ဘၣ်စ့ၢ်ကီးလၢနီၣ်ဂံၢ်တၢ ပကွၢ်ဆိကစၢ်ခရံာ်တၢ်မၤဝံၤဆိ, တၢ်ဆိၣ်ဂ့ၤအိၣ်လၢယပူၤ, ကစၢ်ယွၤအဂံၢ်ဘါအိၣ်ဒီးယၤ, ကစၢ်ယွၤမၤစၢၤယၤစ့ၢ်, ထံၣ်ဆိလံခါအံၤလီၤန့ၣ် ကစၢ်ယွၤကမၤစၢၤနၤ လၢတၢ်ဂ့ၢ်တၢ်ကျိၤတခါန့ၣ် နကလဲၤဆှၢက့ၤဝဲစ့ၢ်နီၤ. အအံၤတၢတထံၣ်, ပှၤလၢလဲၤတၢ်လၢတၢ်ဘျုးတၢ်ဖှိၣ်နီၤ, အကွၢ်တၢ်လၢကစၢ်ခရံာ်အတၢ်မၤဝံၤ, ခံတထံၣ်န့ၣ်နီၤ, ပှၤလၢလဲၤတၢ်လၢတၢ်ဖှိၣ်န့ၣ်နီၤ, အတဂုာ်ကျဲးစၢးမၤ မၤတၢ်လၢစီၤကဒိးန့ၢ်ဘၣ်တၢ်ဆိၣ်ဂ့ၤဘၣ်. လၢစီၤတဲ ကဟ့ၣ်တၢ်မၤဘူၣ်ဘၣ် ကန့ၢ်ဘၣ်တၢ်ဆိၣ်ဂ့ၤ, ယကထုကဖၣ်မးကစၢ်ယွၤအဲၣ်ယၤ, အဲၣ်ယၤဒိၣ်ထီၣ်, ယကရဲၣ်တဆၢဒီးကစၢ်ယွၤအါထီၣ်မး ကစၢ်ယွၤကအဲၣ်ယၤဒိၣ်ထီၣ်, အတမ့ၢ်ကဲန့ၣ်ဘၣ်. ပှၤလဲၤတၢ်လၢတၢ်ဖှိၣ်န့ၣ် အမ့ၢ်လဲၤကဲန့ၣ်န့ၣ် အလဲၤလၢတၢ်ဘူၣ်တၢ်ဘါလံ ဒီပုၢ်ဝဲၢ်, တၢ်လၢတၢ်ဘူၣ်တၢ်ဘါန့ၣ် တဘၣ်ဃးဒီးတၢ်ကံၣ်လဲၤခါဘၣ်. ဧ့ၤဘြံၤအဆၢဒိၣ် 4 အဆၢဖိ 10 နီၤ တဲဝဲ เพราะว่าคนใดที่เข้าสู่การอยู่พัก နီၤ, ပှၤဖဲလဲၣ်တဂၤလဲၣ်လၢအိၣ်လၢကစၢ်ခရံာ်, ပှၤလၢအိၣ်လၢကစၢ်ခရံာ်ပူၤန့ၣ်နီၤ န့ၣ်အိၣ်ဘှံးစ့ၢ်ကီးလၢကစၢ်ခရံာ်ပူၤ, ခီဖျိလၢကစၢ်ခရံာ်န့ၣ် န့ၣ်အိၣ်ဘှံးစ့ၢ်ကီးနီၤ. ကစၢ်ခရံာ်ခံန့ၣ်အိၣ်ဖဲလဲၣ်တတီၤလဲၣ်, နီၢ်နူ, ကစၢ်ခရံာ်အိၣ်တတီၤလဲၣ်. ဘၣ်ကတဲကစၢ်ခရံာ်အိၣ်လၢယပူၤဘၣ်, ကစၢ်ခရံာ်အိၣ်လၢနပူၤဘၣ်, ကစၢ်ခရံာ်အိၣ်လၢမူခိၣ်လၢပာ်စုဆှၢဘၣ်စ့ၢ်ကီးနီၤ, ကစၢ်ခရံာ်အိၣ်ဝဲကိးပီလီၤ. အဃိန့ၣ်နီၤ ဒီပုၢ်ဝဲၢ် မ့ၢ်ယတဆၢကတီၢ်ခံန့ၣ် ယွၤစီဆှံတဆၢကတီၢ်နီၤ, ခီပညီ ယွၤစီဆှံလၢကစၢ်ခရံာ်မ့ၢ်တဂၤဃီစ့ၢ်ကီး, ကစၢ်ယွၤစီဆှံအိၣ်ဒီးပှၤ, ကစၢ်ခရံာ်နီၢ်ကစၢ်န့ၣ်အိၣ်လၢပာ်စုဆှၢ, တကးလၢလံာ်စီဆှံတၢ်ဆံၣ်နီၤလၢပာ်စုဆှၢ, တၢ်လၢနဆံၣ်နီၤလီၤန့ၣ် တၢ်မၤဝံၤလီၤ ဒီပုၢ်ဝဲၢ်, ကစၢ်ခရံာ်အတၢ်မၤဝံၤန့ၣ် အဆံၣ်နီၤလၢပာ်စုဆှၢလံနီၤ, တၢ်လၢစုဆှၢအိၣ်ဒီးအစိကမီၤ, န့ၣ်န့ၣ်စ့ၢ်ကီး ကစၢ်လံာ်ကထါ ဧ့ၤဘြံၤ ဆၢဒိၣ် 4 ဆၢဖိ 10 တဲဝဲ ပှၤလၢအိၣ်လၢ ကစၢ်ခရံာ်ပူၤန့ၣ် န့ၣ်အိၣ်ဘှံးစ့ၢ်ကီးနီၤ. အဃိန့ၣ် တၢ်မၤဖဲလဲၣ်တခါလဲၣ်လၢပမၤ ပမ့ၢ်ဆိကမိၣ်လၢပမၤဘၣ် ပဒိးန့ၢ်ဘၣ်တၢ်ဆိၣ်ဂ့ၤ တၢ်တခါအံၤတမ့ၢ်လၢ နအိၣ်လၢတၢ်ဘျုး လဲၤတၢ်လၢတၢ်ဘျုးတၢ်ဖှိၣ်ဘၣ်, နလဲၤတၢ်လၢတၢ်ဖှိၣ်န့ၣ် ခီဖျိလၢတၢ်ဆိၣ်ဂ့ၤအိၣ်လၢယပူၤဒီးယမၤ, အလီၤဆီလီၤဆၢတက့ၢ်. ပှၤအါဂၤန့ၣ် တဘျီတခီၣ် ပက့ၤယီၢ်ဘၣ်က့ၤလၢတၢ်စိတၢ်ကမီၤအပူၤကဲအံၤနီၤ. မ့မ့ၢ်တခီ ပကဘၣ်အိၣ်လၢခါ ခီဖျိလၢကစၢ်ယွၤအဲၣ်ယၤအဃိ ယထုကဖၣ်, ခီဖျိလၢကစၢ်ယွၤအဲၣ်ဆိယၤအဃိန့ၣ် ယအဲၣ်ဒိးရဲၣ်လီၤစၢၤကစၢ်ယွၤ, ခီဖျိလၢကစၢ်ယွၤဆိၣ်ဂ့ၤ တၢ်ဆိၣ်ဂ့ၤလၢယပူၤအဃိန့ၣ် ယအဲၣ်ဒိးမၤစၢၤပှၤကညီ, အလီၤဆီလီၤဆၢအံၤခါအိၣ်ဒီးစိကမီၤနီၤ. ကစၢ်ယွၤဟ့ၣ်လီၤတၢ်အၢၣ်လီၤအီလီၤဒီးပှၤအံၣ်စရ့လးဖိန့ၣ် တဲဝဲ ယကဟ့ၣ်နၤဟီၣ်ခိၣ်မံၤဧိၤ, တၢ်လၢဟီၣ်ခိၣ်မံၤဧိၤန့ၣ် အခီပညီကစၢ်ယွၤအတၢ်အၢၣ်လီၤ အံၤပကဆ့ၣ်နီၤထီဘိနီၤ, လၢယၤတဂၤအံၤ ယမ့ၢ်ကစၢ်ယွၤဖိ ကစၢ်ယွၤအဲၣ်ယၤ အဃိန့ၣ် ယအဲၣ်ဒိးရဲၣ်ဒီးကစၢ်ယွၤ, တၢ်တခါအံၤ နမ့ၢ်ကထုးခီခီဒၣ် နမ့ၢ်သ့ၣ်ညါဆိကစၢ်ယွၤအဲၣ်ဆိယၤန့ၣ် နအဲၣ်ဒိးရဲၣ်ကစၢ်ယွၤဆိလီၤ. အတမ့ၢ်လၢ ယအဲၣ်ဒိးရဲၣ်ကစၢ်ယွၤ စီၤကစၢ်ယွၤကအဲၣ်ယၤ အံၤခါနမၤနမၤပှၤသၢနံၤလီၤ, လီၤဘှံး ဘၣ်ဆၣ်နမ့ၢ်ထံၣ်လၢကစၢ်ယွၤအဲၣ်ဆိယၤ, ကစၢ်ယွၤဖးလုၢ်ဖးပှ့ၤဆိယၤ, ကစၢ်ယွၤပှ့ၤန့ၢ်ကယဲၢ်လၢအသွံၣ်ဆံလၢကဂီၤ, ဟံးနတၢ်အဲၣ်ကစၢ်ယွၤန့ၣ် အဟဲထီၣ်ဒိၣ်ထီၣ်ထီထီၣ်တဝဲ, တမ့ၢ်ဒ်တၢ်တခါဝဲ တခါဂ့ၤတခါဂ့ၤနီၤ, ခီပညီပမၤန့ၣ် တမ့ၢ်လၢပမၤပကဒိးန့ၢ်ဘၣ်ဆိၣ်ဂ့ၤ, မ့မ့ၢ်ခီတၢ်ဆိၣ်ဂ့ၤလၢပပူၤန့ၣ် ပမၤအံၤ ခံထံၣ်တထံၣ် လၢပှၤလၢလဲၤတၢ်လၢတၢ်ဘျုးတၢ်ဖှိၣ် ခံထံၣ်တထံၣ်န့ၣ်နီၤ, ပှၤလၢလဲၤတၢ်ဘျုးတၢ်ဖှိၣ်န့ၣ်နီၤ သ့ၣ်ညါလီၤအသးလၢအမ့ၢ်တၢ်မနုၤလဲၣ်လၢခရံာ်ပူၤ, ဒ်စီၤယိၤဖိခွါန့ၣ် အကဲစီၤနိအၤသ့ၣ်ညါဝဲလၢအကဲ စူရယါအဖိခွါနီၤ အိၣ်လၢဟံၣ်န့ၣ်သ့ၣ်ညါဝဲတၢ်လၢအဘၣ်မၤဝဲဒ်လဲၣ်, တၢ်အီၣ်တၢ်အီမ့ၢ်ဂ့ၤ တၢ်တခါဂ့ၤတခါဂ့ၤ အသ့ၣ်ညါမၤဝဲ ခီဖျိလၢအသ့ၣ်ညါလီၤသးလၢအကဲနိအၤ, န့ၣ်န့ၣ်စ့ၢ်ကီး ပမ့ၢ်သ့ၣ်ညါလီၤသးလၢပကဲယွၤအဖိနီၤ ပကဲတၢ်မနုၤလဲၣ်လၢခရံာ်ပူၤန့ၣ် ပသ့ၣ်ညါစ့ၢ်ကီးလၢပကဘၣ်မၤတၢ်မနုၤလဲၣ်, ပတဲပှၤတၢ်ဒိနီၢ်နူၣ် မံၤကထၢၣ်ဆွါ တစံၣ်ညီၣ်လီၤစှၤလၢလဲၤကဲနီၢ်နူၣ်, အါ မ့ၢ်တၢ်ကီနီၢ်နီၢ်နီၢ်, လၢနကလဲၤမၤတၢ်ဖဲလဲၣ်တတီၤလဲၣ် နကလဲၤ အါ တခါအံၤ အါဘျီလၢနီၢ်စါကလါတပၤန့ၣ် ပှၤခရံာ်ဖိအိၣ်ဒိၣ်ဒိၣ်ကဲန့ၣ်လီၤ. အဃိန့ၣ် ပမ့ၢ်စံၣ်ညီၣ်လီၤစှၤလၢပမ့ၢ်တၢ်မနုၤလဲၣ်လၢခရံာ်ပူၤ, ယမ့ၢ်ကစၢ်ယွၤဖိ, ယမ့ၢ်ပှၤလၢကစၢ်ယွၤအဲၣ်အီၤ, ယမ့ၢ်ပှၤလၢအိၣ်ဒီးအစိကမီၤခီဖျိလၢကစၢ်ယွၤဟ့ၣ်ယၤ, ယမ့ၢ်ပှၤလၢအဘၣ်ဆိၣ်ဂ့ၤ ခီဖျိလၢကစၢ်ယွၤဆိၣ်ဂ့ၤဆိၣ်ယၤ, ပမ့ၢ်စံၣ်ညီၣ်လီၤပကစၢ်ခါအံၤဆိန့ၣ် ပစံၣ်ညီၣ်လၢပကဘၣ်မၤတၢ်မနုၤလဲၣ်. ဒီးလွံၢ်ထံၣ်ထံၣ်န့ၣ် ပှၤလၢလဲၤတၢ်လၢတၢ်ဘျုးတၢ်ဖှိၣ်န့ၣ် အအိၣ်ဒီးသး, အတၢ်ဆံးမံဆိကမိၣ် ထီဘိလၢကစၢ်ယွၤတၢ်ကထဲးကတီၤန့ၣ်အိၣ်လၢယပူၤလံ. လံာ်စီဆှံတဲမုၢ်ခီန့ၣ်, တမ့ၢ်လၢ ယမ့ၢ်မၤဘၣ်ကစၢ်ယွၤကထဲးကတီၤယၤတမ့ၢ်ဘၣ်. မ့မ့ၢ်တခီန့ၣ် စံၣ်ညီၣ်လီၤစှၤလံလၢကစၢ်ယွၤကထဲးကတီၤဆိလၢနပူၤ, ကစၢ်ယွၤကထဲးကတီၤနၤလံနီၤ. လံာ်စီဆှံတဲန့ၣ် တၢ်စိတၢ်ကမီၤကတဲဘၣ်နၤလၢနကဘၣ်မၤ နကန့ၢ်ဘၣ်တၢ်ဆိၣ်ဂ့ၤ, တၢ်ကထဲးကတီၤကအိၣ် ဘၣ်ဆၣ်တၢ်ဘျုးတၢ်ဖှိၣ်ကတဲနၤလၢ ကစၢ်ယွၤကထဲးကတီၤနၤလံနီၤ, ဘၣ်ဆၣ်တၢ်လၢလိၣ်ဒိၣ်ကတၢၢ် လံာ်စီဆှံန့ၣ် ကထံၣ်ချုးမဲာ်န့ၣ်နီၤ နကဘၣ်လဲၤတၢ်လံာ်စီဆှံကစၢ်ယွၤတၢ်အဲၣ်ဒိးစ့ၢ်ကီးနီၤ. ပတဲလၢကစၢ်ယွၤကတီၤဖးလံဒီး ပမၤတၢ်လၢပအဲၣ်ဒိးမၤန့ၣ် ပတထံၣ်ဘၣ်နီၤ. ခီပညီ ပဘၣ်လဲၤစ့ၢ်ကီးလၢကစၢ်ယွၤတၢ်အဲၣ်ဒိးစ့ၢ်ကီးနီၤ. တၢ်စိတၢ်ကမီၤကတဲဘၣ်နၤလၢ နကဘၣ်တီလိၤတုၤအဝံၤ, နကဘၣ်မ့ၢ်ပှၤစီဆှံတုၤအဝံၤ, ကစၢ်ယွၤကဆိၣ်ဂ့ၤနၤ, ဘၣ်ဆၣ်မ့မ့ၢ်လၢကစၢ်ယွၤဘျုးဖှိၣ်န့ၣ်တဲဘၣ်နၤ, ခီဖျိလၢနတၢ်နာ်အဃိဒီး ကဟ့ၣ်လၢနၤတၢ်တီတၢ်လိၤလံ. တၢ်တီတၢ်လိၤခါအံၤလၢမ့ၢ်ဒၣ်ကစၢ်ခရံာ်အနီၢ်ကစၢ်အတၢ်တီတၢ်လိၤတခါအံၤအိၣ်လၢပူၤလံ. အဃိန့ၣ် ပမ့ၢ်ဆၢထၢၣ်လံအခါန့ၣ် အဖှံဒီပုၢ်ဝဲၢ်လၢပတၢ်လဲၤ, ဒီးအိၣ်ဒီးစိကမီၤစ့ၢ်ကီးနီၤ. ကလီးစဲအဆၢဒိၣ် 2 အဆၢဖိ 9 တုၤ 10 န့ၣ်နီၤ, အံၤကစၢ်ယွၤကလုၢ်ကထါတဲဝဲစ့ၢ်ကီးတဲအီၤနီၤ, လၢကစၢ်ခရံာ်ပူၤန့ၣ် ပဒိးန့ၢ်ဘၣ်တၢ်လၢတၢ်ပှဲၤကိးမံၤဒဲးနီၤ, ในพระคริสต์เราได้รับความบริบูรณ์ทุกอย่าง. အံၤကစၢ်ယွၤကလုၢ်ကထါတဲနီၢ်နီၢ်လီၤနီၤ, လၢပအိၣ်လၢကစၢ်ခရံာ် ပဒိးန့ၢ်ဘၣ်တၢ်လၢတၢ်ပှဲၤကိးမံၤဒဲး, ဒီးဆၢဖိ 10 န့ၣ်တဲဝဲ, และพวกท่านได้รับความบริบูรณ์နီၤ, ပန့ၢ်ဘၣ်တၢ်လၢတၢ်ပှဲၤတခါအံၤနီၤ ခီဖျိလၢ ကစၢ်ခရံာ်အဘျုးအဖှိၣ်လီၤ, ခီဖျိလၢကစၢ်ခရံာ်အနီၢ်ကစၢ်လီၤ, ခီဖျိလၢပတၢ်နာ်လီၤ. အအံၤနီၤ တၢ်မ့ၢ်တၢ်တီ, ပကဘၣ်စံၣ်ညီၣ်လီၤစး လၢပမ့ၢ်ပှၤအတီအလိၤ ခီဖျိလၢကစၢ်ယွၤဟ့ၣ်ပှၤ, ခီဖျိလၢပတၢ်နာ်လီၤ, တမ့ၢ်လၢပတၢ်ဖံးတၢ်မၤဘၣ်. ဒီးလၢကတၢၢ်တထံၣ်နီၤ စီၤတၢ် ပှၤလၢလဲၤတၢ်လၢတၢ်ဘျုးတၢ်ဖှိၣ်န့ၣ်နီၤ အတၢ်အိၣ်မူန့ၣ် အိၣ်ဒီးတၢ်စံးဘျုးစံးဖှိၣ်ထီဘိလီၤနီၤ. တၢ်ခါအံၤ ပဆိကမိၣ်စးအညီ တမ့ၢ်တၢ်ညီယဘၣ်ဒိဝဲန့ၣ် ပတမၤလိလီၤစးန့ၣ်, အနီၢ်ကီၢ်အညီကက့ၤဒံးလီၤ မ့ၢ်တဲနီၤ, စှၤယစံးဘျုးနၤလၢတဂီၤညါ, လၢနဟ့ၣ်လီၤယမါလၢဒိၣ်တၢ်ဂ့ၤ, ယဖိခွါလၢနၤလိၤ, ယစံးဘျုးနၤလၢနဟ့ၣ်လီၤယဟံၣ်လၢအဂ့ၤ, အတမ့ၢ်တၢ်ကီဘၣ်, ဘၣ်ဆၣ်ပမ့ၢ်တမၤလိန့ၣ် အါ ပအိးထီၣ်ထီကဘ့ၣ် တမ့ၢ်တၢ်ညီစ့ၢ်ကီးဘၣ်တၢ်သ့ၣ်တဖၣ်. အဃိန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒီပုၢ်ဝဲၢ်နီၤ, ပအိၣ်လၢတၢ်ဘျုးတၢ်ဖှိၣ်အပူၤ ပအိၣ်လၢကစၢ်ခရံာ်ပူၤန့ၣ်နီၤ ပကဘၣ်အိၣ်ဒီးတၢ်စံးဘျုးက့ၤ ကစၢ်ယွၤကိးမံၤဒဲး လၢပဆၢဂၢၢ်ဒၣ်တမံၤဒီးတမံၤနီၤ, လံာ်စီဆှံပာ် လီၣ်ဖျါထီၣ်ဝဲလၢတၢ်စံးဘျုး တနံၤဒီးတနံၤလၢတၢ်လဲၤခီဖျိန့ၣ်ဝဲ လီၣ်ဖျါထီၣ်ဝဲ ကိးဖှိၣ်ဖိလံ ဂုာ်ကျဲးစၢးမၤဝဲလၢအဂ့ၤကတၢၢ်, အလီၣ်ဖျါထီၣ်တၢ်စံးဘျုးတခါအံၤ လဲၤတၢ်လၢတၢ်ဘျုးတၢ်ဖှိၣ်ပူၤစ့ၢ်ကီး. အဃိ အခီပညီဖဲပကွၢ်ကစၢ်ယွၤလံာ်ထါဖဲ တသၤလနံကၤ ဆၢဒိၣ် 5 ဆၢဖိ 16 တဲဝဲ, จงชื่นบานอยู่เสมอနီၤ, မ့ၢ်ပအိၣ်ဒီးတၢ်သူၣ်ခုသးခုထီဘိ, သူၣ်ခုသးခုဂ့ၤ, လံာ်စီဆှံတဲန့ၣ်တဘျီဃီကီစ့ၢ်ကီး ဘၣ်ဆၣ် ပကဘၣ်မၤလိလီၤစးစ့ၢ်ကီးလၢ တၢ်သးခုအိၣ်ဒီးယၤ, တၢ်သးခု တၢ်သးအုးတဘၣ်ဃးဒီးယၤဘၣ်, ဖဲန့ၣ်ဆၢကတီၢ် ဖဲန့ၣ်ဒိးန့ၢ်ဘၣ်လါလဲခါလၢပသးခုကဲန့ၣ်နီၤ, ကွၢ်လီၤ ခံကလါဘျဲၣ်ယမၢနံၤကဲ, ဘၣ်ဆၣ် တကိးတၢ်လၢတမုာ်လီၤ စံးဘျုးတကဲယဘၣ် သးခုတကဲယဘၣ်, ဘၣ်ဆၣ်ကစၢ်ယွၤလၢတဲဝဲနီၤ ပှၤလၢအလဲၤတၢ်လၢတၢ်ဘျုးတၢ်ဖှိၣ်ပူၤန့ၣ် ကအိၣ်ဒီးတၢ်သးခုထီဘိလီၤ. ကစၢ်ယွၤလံာ်ထါစံးဘျုးယွၤလၢတၢ်ခဲလၢာ် သူၣ်ခုသးခုလၢတၢ်ခဲလၢာ် တၢ်လၢနတကိးန့ၣ် စံးဘျုးယွၤလၢတၢ်ခဲလၢာ်, အခီပညီကစၢ်ယွၤအဲၣ်ဒိးသိၣ်လိပှၤ မ့ၢ်ပလဲၤတၢ်လၢကစၢ်ယွၤအဂံၢ်အဘါတခါအံၤဒီပုၢ်ဝဲၢ်, တုၤလၢ ဖဲပတဲအဲၣ်ဒိးတဲဘၣ်ခါန့ၣ် နတဲထီၣ်ကွၢ်ဒီပုၢ်ဝဲၢ်, ဖဲပသူၣ်တမုာ်သးတမုာ်ဘၣ်ခါန့ၣ် တဲထီၣ်ကွၢ်, ယၤအံၤယအိၣ်ဒီးတၢ်သူၣ်ခုသးခု, ယၤအံၤယအိၣ်ဒီးတၢ်သူၣ်ခုသးခု ယစံးဘျုးနၤပၢ်ကစၢ်ယွၤလၢနဟ့ၣ်လီၤယၤ, တခါအံၤပကဘၣ်ဒိၣ်ထီၣ် မၤလိလီၤစ့ၢ်ကီး ပကဒိၣ်ထီၣ်စ့ၢ်ကီးနီၤ, အံၤဖဲဆၢဖိ 17 จงอธิษฐานอยู่เสมอ မ့ၢ်ထုကဖၣ်ထီဘိ, တမ့ၢ်လၢတနံၤစဲးဘျီညါ တချုးအီၣ်တၢ်ဒံးဘၣ်တမ့ၢ်ဘၣ်နီၤ, မ့မ့ၢ်တခါလၢ ပဘၣ်စံးဘျုးထီဘိလီၤ. ဘၣ်ဆၣ်လၢတနံၤဒီးတနံၤတၢ်ထုကဖၣ် တရ့လိာ်သးဒီးကစၢ်ယွၤလၢ private နီၤ, ဘၣ်မၤလိလီၤစးဒီပုၢ်ဝဲၢ်, ခီပညီတုၤလၢနမၤလီၤန့ၣ် အညီနုၢ် မၤကဲလၢနလုၢ်နလၢ်နီၤ, ဆူတမၤလၢကဲတၢ်တခါလၢဘၣ်မၤတဂ့ၤ, မ့မ့ၢ်တခီန့ၣ် ဟဲထီၣ်လၢနကိာ်ပူၤန့ၣ် ထုကဖၣ်ကဲန့ၣ် လံာ်စီဆှံတဲမဃီန့ၣ် လံာ်စီဆှံတဲ ယမ့ၢ်ဘၣ် ယကထုကဖၣ်န့ၣ် ပမၤတကဲဘၣ်. ဘၣ်ဆၣ်ပမ့ၢ်ဆ့ၣ်နီၤက့ၤကစၢ်ယွၤတၢ်အဲၣ်တၢ်သးကညီၤဘျုးဖှိၣ်စ့ၢ်ကီးန့ၣ် ပအဲၣ်ဒိးရ့ဒီးကစၢ်ယွၤလီၤနီၤ. ဘူးကတၢၢ်နီၣ်ဒိမဝါ လၢပထီၣ်ကးစီစီ ပဆ့ၣ်နီၤလီၤစး ပအဲၣ်ဒိးလဲၤဘူးလိာ်စး ပအဲၣ်ဒိးအိၣ်ဘူးလိာ်စး န့ၣ်န့ၣ်စ့ၢ်ကီးကစၢ်ယွၤန့ၣ်နီၤ ပကဘၣ်အိၣ်ဒီးတၢ်အဲၣ်ကန့ၣ်ထီဘိ လၢပကအဲၣ်ဒိးဘူးဒီး ပအဲၣ်ဒိးရ့ဒီး ပအဲၣ်ဒိးထုကဖၣ်ထီဘိ ထုကဖၣ်ထီဘိ တၢ်ထုကဖၣ်တခါအံၤလိၣ်ဒိၣ်မးဒီပုၢ်ဝဲၢ် ကစၢ်ယွၤ ပကွၢ်က့ၤတၢ်ထုကဖၣ်လံာ်စီဆှံတၢ်ကစၢ်စ့ၢ်ကီး ပှၤလၢတထုကဖၣ်န့ၣ် တကစၢ်လၢၤဘၣ် မ့ၢ်တကစၢ်ဝဲန့ၣ်စံးန့ၣ်နီၤ လၢနီၢ်ခိဝဲယၤ နကီကစၢ်ဘၣ်တကၠိ မၤပ့ၢ်ဘၣ်နီၤ နန့ၣ်စ့ၢ်ကီး နီၢ်စါန့ၣ် နမ့ၢ်တကဆါလၢၤ နမ့ၢ်တထုကဖၣ်ဒ်သိးနတကဆါယံၤဘၣ်. အဃိန့ၣ် ပဘၣ်ကဆါ, ခီမ့ၢ်ဘၣ်ဘါထုကဖၣ်, ထုကဖၣ်တမ့ၢ်လၢဘၣ်ဘံၣ်လီၤမဲာ်ထုကဖၣ်ကစၢ်ယွၤ ဘၣ်မၤယတၢ်ကလုၢ်လၢအဒိၣ်မုၢ် ဒ်သိးတဲဒၣ်ဒီးစီၤပၤတမ့ၢ်ဘၣ်. ဒ်သိးဖိတဲဒၣ်ဒီးပၢ် ပၢ် ပၢ်, မိၢ် မိၢ်, ညီညီလီၤဒီး တခါကလိာ်ဘၣ်ဒီးတခါ တခါ ယအဲၣ်ဒိးစံးဒီးပသရၣ် ယအဲၣ်ဒိးစံးဘျုးနၤတခါ, မၤလိလီၤဆီဒီပုၢ်ဝဲၢ်, မၤလံနီၤ ပမၤလံ ဒီးပကမၤအါထီၣ် ပကဒိၣ်ထီၣ်, ပမ့ၢ်မၤလီၤန့ၣ် အကဲတၢ်တခါလၢနလဲၤတၢ်လၢတၢ်ဘျုးတၢ်ဖှိၣ်, ဒီးဖဲတဖိ 18 န့ၣ် စံးဘျုးယွၤလၢတၢ်ခဲလၢာ်, အအံၤ တၢ်ယဲၢ်ထံၣ်အံၤ အကဲကစၢ်ယွၤတၢ်အၢၣ်လီၤအလီၤလၢအစီ မ့ၢ်ဒၣ်ကစၢ်ယွၤဂံၢ်ဘါ, ဒ်စီၤအၤဘြၤဟၣ်လဲၤတၢ်လၢကစၢ်ယွၤတၢ်ကိးထီၣ် ဃံကစၢ်ယွၤအကလုၢ်ကထါလၢမ့ၢ်ဒၣ်တၢ်အၢၣ်လီၤအလီၤတခါလၢအဝဲလဲၤတုၤဝဲ, အကစၢ်တတုၤလၢကီၢ်ကနၤဧၣ်ဘၣ် စီၤအၤဘြၤဟၣ်န့ၣ်, ဘၣ်ဆၣ် အဖိအလံၤသ့ၣ်တဖၣ်န့ၣ်လဲၤတုၤဝဲ လၢစီၤယိၤၡူအစိၤ, န့ၣ်န့ၣ်စ့ၢ်ကီးနီၤ ကစၢ်ယွၤတၢ်အၢၣ်လီၤလီၤခီ ကီၢ်ကနၤဧၣ်န့ၣ် အိၣ်ဖဲလဲၣ်တတီၤလဲၣ် ဒီပုၢ်ဝဲၢ် အအိၣ်လၢပပူၤလၢနီၤ ခံနံၣ်အံၤနီၤ, ဖဲစီၤအၤဘြၤဟၣ်အစိၤန့ၣ်နီၤ တအိၣ်လၢစီၤအၤဘြၤဟၣ် စီၤအၤဘြၤဟၣ်တချုးထံၣ်ဝဲဘၣ်, ဘၣ်ဆၣ်စီၤအၤဘြၤဟၣ်မၤလိအဖိသ့ၣ်တဖၣ်န့ၣ်နီၤ မ့ၢ်ဟံးဃာ်ကစၢ်ယွၤတၢ်အၢၣ်လီၤလီၤ စီၤယံၤစဲးတဂၤအံၤနီၤ အပၢ်န့ၣ် မၤဝဲဒ်လဲၣ် ဒ်သိးလၢအဖိအလံၤကလဲၤတုၤလၢကစၢ်ယွၤတအိၣ်န့ၣ် ဃုဝဲအမါနီၤ လၢအကစၢ်ဘူးဘူးတံၢ်တံၢ်တဝဲ မ့ၢ်အပျဲၢ်က့ၤဃုဝဲန့ၣ်မ့ၢ်နီၤ, အဘၣ်ယိၣ်ဝဲလၢမ့ၢ်အဲၣ်အမါလၢပှၤလၢတၢ်ချၢသ့ၣ်တဖၣ်န့ၣ် အကစၢ်ယွၤတၢ်တိာ်ဟဲတကဲထီၣ်လၢၤ. အခီပညီပၢ်တဂၤအိၣ်ဒီးသးစ့ၢ်ကီးလၢကမၤစၢၤအဖိဒ်လဲၣ် တဆီတဆီန့ၣ်ကွၢ်န့ၣ်နီၤ ပၢ်စိာ်လိက့ၤအဖိတဆီတဆီ လီၤတဆီဆီတုၤလၢစီၤယိၤၡူအစိၤနီၤ လဲၤတုၤလၢကီၢ်ကနၤဧၣ် ပစံးဘျုးကစၢ်ယွၤလၢပအိၣ်ခံနံၣ် ပအိၣ်လၢတၢ်အၢၣ်လီၤလီၤလီၤ စီၤပန့ၢ်ဘၣ်ဟီၣ်ခိၣ် တၢ်လီၢ်တၢ်ကျဲ လၢနီၢ်သးကျဲ ပအိၣ်လၢကီၢ်ကနၤဧၣ်လံခံနံၣ်န့ၣ် ပအိၣ်လၢကစၢ်ယွၤတၢ်အၢၣ်လီၤလီၤပူၤလံ. အဃိန့ၣ် တၢ်ယဲၢ်ထံၣ်လၢယတဲအံၤန့ၣ်နီၤ ပမ့ၢ်မၤလိလီၤဆီလၢတၢ်လဲၤတနံၤတနံၤ အကဲတၢ်တခါလၢနလဲၤတၢ်လၢတၢ်ဘျုးတၢ်ဖှိၣ်ဒီး နဟံးဃာ်ကစၢ်ယွၤတၢ်အၢၣ်လီၤ ဒီးနကလဲၤတုၤလၢကစၢ်ယွၤတၢ်ကိး. ကစၢ်ယွၤကလုၢ်ကထါတနံၤအံၤ ယနာ်စ့ၢ်ကီးတၢ်လၢကကဲထီၣ်တၢ်ဆိၣ်ဂ့ၤ ယနာ်စ့ၢ်ကီးတၢ်လၢကကဲတၢ်ချံလၢကမဲထီၣ် လၢပကလဲၤခါဆူညါ တယံာ်ဘၣ်ကစၢ်ခရံာ်ကဟဲက့ၤဒီပုၢ်ဝဲၢ် တယံာ်လၢၤဘၣ် ပကွၢ်တၢ်ကဲထီၣ်သးရၤဒိၣ်မး 2026 လံနီၤ 27, 28 တယံာ်လၢၤလၢၤဘၣ်ဒီပုၢ်ဝဲၢ် ဘၣ်ဂၤတဲ နၢ်ဟူလၢဖိသၣ်လံ ဟဲဝဲ အတမ့ၢ်ဘၣ်ဒီပုၢ်ဝဲၢ် တၢ်ကဲထီၣ်သးခံနံၣ်န့ၣ် တၢ်အိၣ်ဝဲအါမံၤ လၢအဖျါလီၤတံၢ်ကျါလၢကဘူၣ်ဒီးကစၢ်ခရံာ်ကဟဲက့ၤလံနီၤ ကဟဲဃ့န့ၢ်က့ၤပှၤစီဆှံ ကဟဲဃ့န့ၢ်က့ၤခရံာ်အတၢ်အိၣ်ဖှိၣ် အဃိန့ၣ် ပကဘၣ်အိၣ်ဒီးတၢ်ပလီၢ်လီၤဆီထီဘိဒ်သိးမုၣ်ကနီၤ 25 ဂၤလၢအိၣ်ဒီးစိန့ၣ် ဒီပုၢ်ဝဲၢ် စိမ့ၢ်ဒၣ် တၢ်ရ့လိာ်သးဒီးကစၢ်ယွၤစီဆှံ တၢ်ကထဲးကတီၤဒီပုၢ်ဝဲၢ် အဃိန့ၣ် ဒ်သိးပကထဲးကတီၤလီၤသးစ့န့ၣ် တၢ်ယဲၢ်ထံၣ် ပလဲၤတၢ်လၢကစၢ်ယွၤတၢ်အၢၣ်လီၤလီၤ လၢကစၢ်ယွၤအဘျုးအဖှိၣ် မ်ကစၢ်ယွၤဆိၣ်ဂ့ၤက့ၤ ကလုၢ်ကထါ ထူထူတီတီန့ၣ်တက့ၢ်. တၢ်ဘျုး ပစံးဘျုးကစၢ်ယွၤဒိၣ်မးနီၤ, ကစၢ်ယ့ၣ်ၡူးခရံာ်အကလုၢ်ကထါန့ၣ် အကဲတၢ်မူ, အကဲဝဲဒၣ်ဒ်သိး oxygen တခါလၢနကသါနုာ်အီၤ နကသါထီၣ်, ဘၣ်မ့တမ့ၢ်လၢကစၢ်ယ့ၣ်ၡူးခရံာ်အဘျုးအဖှိၣ်ဘၣ်, ဒီးမ့တမ့ၢ်လၢကစၢ်ယွၤအဘျုးအဖှိၣ်ဘၣ်န့ၣ် နၤဒီးပမူတသ့ဘၣ်, ဒီးပတအိၣ်ဘၣ်ဖဲအံၤဘၣ်. ခီပထဲလီၤလၢကစၢ်ယ့ၣ်ၡူးခရံာ်လီၤ ပလၢထီၣ်ပှဲၤထီၣ်နီၤ. ဒီးတကးဒံးဘၣ် ပစံးဘျုးကစၢ်ယွၤလၢကလုၢ်ကထါလၢအသီၣ်ထီၣ်တခါ ကကဲတၢ်မူ, ဒီးကကဲတၢ်ချံလၢအသူၣ်လီၤတၢ်လၢဟီၣ်ခိၣ်ညါထံးအလိၤ, ဒီးပကဟံးန့ၢ်အီၤ ဒီးပကပျဲအမူလၢပပူၤ, ဒီးကစၢ်ယွၤကဆိၣ်ဂ့ၤကလုၢ်ကထါန့ၣ်တက့ၢ်နီၤ. စီၤအၤဘြၤဟၣ် မ့ၢ်တၢ်နာ်အပၢ်, ဒီး ကဲတထံၣ်မၤဝဲန့ၣ် တူၢ်လိာ်ဝဲဒၣ်ကစၢ်ယွၤအတၢ်ကိး ဒီးဟံးဃာ်ဝဲဒၣ်ကစၢ်ယွၤအတၢ်အၢၣ်လီၤအီလီၤ. အဃိန့ၣ်နၤဒီးပှၤတဂၤ ပကလီၤဂာ်ဒီး စီၤအၤဘြၤဟၣ် ပကတူၢ်လိာ်ကစၢ်ယွၤအတၢ်ကိး ဒီးအတၢ်ကိးဒ်လဲၣ်ဒီးပကလဲၤဆူညါ, ဒီးတၢ်အၢၣ်လီၤအီလီၤလၢကစၢ်ယွၤမၤဝဲလၢ သ့ၣ်ဖျၢၣ်ထူၣ်စုညါအလိၤန့ၣ် လၢထီၣ်ပှဲၤထီၣ်လံ. တၢ်အီကုၢ်အီပှဲၤမ့ၢ်နတၢ်, တၢ်ထူးတၢ်တီၤမ့ၢ်နတၢ်, တၢ်အိၣ်ဆူၣ်အိၣ်ချ့မ့ၢ်နတၢ်. ပၢ်တဂၤလၢအဟ့ၣ်ဝဲဒၣ် he is a blesser. A blesser န့ၣ် အကဟ့ၣ်ဝဲဒၣ်တၢ်ဆူးတၢ်ဆါန့ၣ်တသ့ဘၣ်. အကဟ့ၣ်နၤတၢ်ဆိၣ်ဂ့ၤဆိၣ်ဝါ, အအဲၣ်ဒိးဝဲလၢအဖိအလံၤသ့ၣ်တဖၣ်န့ၣ် ကအိၣ်မုာ်အိၣ်ခုၣ်အိၣ်ဒီး ကစၢ်ယွၤ ဘၣ်ဆၣ်သနာ်က့ မုၣ်ကီၤလံၢ်ဟဲဒီးအီၣ်ဟုၣ် ဟဲဒီးမၤဟးဂီၤ, မ့မ့ၢ်ကစၢ်ယ့ၣ်ၡူးခရံာ်ဟဲဒီးဟ့ၣ် ပတၢ်အိၣ်မူလၢအလၢအပှဲၤ, ชีวิตบริบูรณ์ abundant life. အဃိန့ၣ် ပကသ့စံးဘျုးကစၢ်ယွၤနီၤ. ဖဲမုၢ်ကီၢ်ယဝၤတဲဒၣ် အတဲဘၣ်ဃးလၢကစၢ်ယွၤအဘျုးအဖှိၣ်န့ၣ် တၢ်သၢထံၣ်လၢဟဲနုာ်, ကစၢ်ယ့ၣ်ၡူးခရံာ်ဟ့ၣ်ပှၤမဲာ်ချံ တ့လီၤပှၤမဲာ်ချံ, ဒ်သိးပကကွၢ်ထီၣ်လိၤလိၤလၢကစၢ်ယ့ၣ်ၡူးခရံာ်, focus လၢကစၢ်ယ့ၣ်ၡူးခရံာ်, ပတသုပခိၣ်ပဃၢၤ တၢ်ကမၤအသးအါဘၣ်, ဘၣ်ဆၣ်သနာ်က့ focus လၢကစၢ်ယ့ၣ်ၡူးခရံာ်တခါအံၤ. တဘျီတခီၣ် လၢဟီၣ်ခိၣ်ချၢအံၤန့ၣ် တၢ်အိၣ်အါမံၤ alternative လၢပကကွၢ်တၢ်အါမံၤ လၢပကကွၢ်ကစၢ်ယွၤကလုၢ်ကထါအဆါန့ၣ် ပဟးတူတူတူဟးကွၢ်ဝဲဒၣ်တၢ်လၢအထုးလီၤက့ၤပှၤ. အဃိန့ၣ် ပကပာ်သူၣ်ပာ်သး ဒီးကစၢ်ယွၤဟ့ၣ်ပှၤပနၢ်, ဒ်သိးပကကနၣ်ထဲအီၤတဂၤ, ဒ်သိးဖဲလၢအကတိၤတၢ်ပှၤန့ၣ် ပကဒိးပနၢ်လၢပပာ်အိၣ်, ဒီးပကနၢ်ဟူတၢ်ကလုၢ်လၢကစၢ်ယွၤလီၤ. ဘၣ်ဆၣ်သနာ်က့ alternative လၢဟီၣ်ခိၣ်ချၢအံၤန့ၣ် တၢ်အိၣ်အါမံၤလၢဟးပဟးကနၣ်, ဒီးမၤဘၣ်ဒိ COVID ကဲဝဲဒၣ်ပတၢ်အိၣ်မူ လၢအတလဲၤတၢ်လၢတၢ်မ့ၢ်တၢ်တီကျဲဘၣ်, ဘျီဒ်အထုးလီၤပတၢ်အိၣ်မူ. အဃိန့ၣ် ပကပာ်သူၣ်ပာ်သး, ကစၢ်ယွၤဟ့ၣ်ပှၤခီၣ်ဒ့ လၢပကလဲၤတၢ်လၢတၢ်မ့ၢ်တၢ်တီကျဲ, ဘၣ်ဆၣ်သနာ်က့န့ၣ် လၢပကလဲၤတၢ်လၢတၢ်မ့ၢ်တၢ်တီကျဲန့ၣ် ပခါထီၣ်ပခီၣ်ယံၤဒီးကစၢ်ယွၤ, ဒီးပလဲၤဒီးပဒုးစီဆှံပသးယံၤဒီး အဃိန့ၣ်ဒီပုၢ်ဝဲၢ် ပစံးဘျုးကစၢ်ယွၤဒိၣ်မး, ကစၢ်ယွၤန့ၣ် မ့ၢ်ကစၢ်ယွၤလၢအပှဲၤဒီးတၢ်သးကညီၤ, မ့ၢ်ကစၢ်ယွၤလၢအပှဲၤဒီးတၢ်ဘျုးတၢ်ဖှိၣ်. အဃိန့ၣ် အတၢ်သူၣ်ကညီၤသးကညီၤခါအံၤန့ၣ် အဟ့ၣ်လီၤပှၤ. အဘၣ်မနုၤကစၢ်ယ့ၣ်ၡူးခရံာ်တဲဝဲစ့ၢ်ကီး ယမ့ၢ်ကျဲ, တၢ်မ့ၢ်တၢ်တီဒီးတၢ်မူလီၤ. အဃိန့ၣ် ဖဲလၢပှၤလၢအအိၣ်ဆိးလၢအပူၤန့ၣ် ဒ်သိးစပံးအထူၣ် အမ့ၢ်စဲဘူးဒီးအမုၢ်န့ၣ် အသူၣ်ထီၣ်သးထီၣ်လီၤ. စပံးအထူၣ်မ့ၢ်တစဲဘူးဒီးအမုၢ်ဘၣ်န့ၣ် အသံလီၤ. အဃိန့ၣ် ပျဲပသး, ပျဲပတၢ်ဆိကမိၣ်, ပျဲပတၢ်ထံၣ်, ပျဲပတၢ်နၢ်ဟူ, ဒီးပျဲပခီၣ်ခါအတၢ်လဲၤန့ၣ် ကိးလၢကစၢ်ယ့ၣ်ၡူးခရံာ်အပူၤ, အဘျုးအဖှိၣ်အပူၤတခါအံၤ, ဒီးတၢ်မၤနၢၤန့ၣ်မ့ၢ်နတၢ်, ဒီးတၢ်လၢတၢ်ပှဲၤန့ၣ်မ့ၢ်နတၢ်န့ၣ်လီၤ. ပမ့ၢ်တၢ်တမံၤဃီဒီးနၤ, ပဘၣ်ဃးဒီးယ့ၣ်ၡူးခရံာ်ကစၢ်, ပမ့ၢ်တၢ်တမံၤဃီဒီးနၤ, ပဘၣ်ဃးဒီးယ့ၣ်ၡူးခရံာ်ကစၢ်, ခီဖျိလၢသွံၣ်စီဆှံ.